ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မဂၤဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. ဒီးလၢခဲအံၤန့ၣ် ပကဟဲဒိကနၣ်သကိးဒီးဝဲဒၣ်တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤ. တၢ်တဲပူတၢ်လၢပျၢၤအံၤ ကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် သီသံမိၢ်ဒီးစီၤပၤအဖိခွါဟဲအိၣ်ဖျဲၣ်ထီၣ်လၢဒ့ၣ်အကိာ်ပူၤတဂၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်သိးသိးနီတထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢသီသံမိၢ်ဒီးစီၤပၤအဖိခွါဟဲအိၣ်ဖျဲၣ်ထီၣ်လၢဒ့ၣ်ကိာ်ပူၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်န့ၣ် ဝ့ၢ်ဖးဒိၣ်အိၣ်ဝဲဒၣ်တဖျၢၣ်, ဒီးလၢဝ့ၢ်ဖးဒိၣ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးစီၤပၤတဂၤနၤနီၤ. ဒီးတၢ်လၢစီၤပၤတဂၤန့ၣ်န့ၣ် အဝဲမ့ၢ်ဝဲဒၣ်စီၤပၤတဂၤလၢ သူၣ်ဂ့ၤသးဝါအဲၣ်တၢ်ဘူၣ်တၢ်ဘါန့ၣ်လီၤ. ဒီးပကတဲစီၤပၤတဂၤန့ၣ်ခီဒုန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢစီၤပၤအၤဟရိနၤနီၤ. ဒီးစီၤပၤတဂၤန့ၣ်ဟီန့ၣ်ဒီး ဘၣ်တၢ်ကိးဝဲဒၣ်အမံၤလၢစီၤပၤအၤဟရိအဃိသတးန့ၣ်ဒီး အဝဲန့ၣ်ထီဘိဒီးထီဘိန့ၣ်န့ၣ် အဝဲန့ၣ်ဆိကမိၣ်ဝဲဒၣ်အတၢ်အိၣ်မူလၢကဘၣ်မၤဝဲဒၣ်တၢ်ဘူၣ်တၢ်ဘါတၢ်ဂ့ၤတၢ်ဝါနီၤ. ဒီးဘၣ်တနံၤတခီန့ၣ် အဝဲအိၣ်ဝဲဒၣ်လၢအနူၢ်အစီၤပူၤန့ၣ်လီၤ. ဆိကမိၣ်လီၤဝဲဒၣ်တၢ်အံၤန့ၣ် ဘၣ်ဒီးဒုးကဘၣ်လဲၤထုကဖၣ်သးကမီၤ တၢ်ကဘၣ်လဲၤဆ့ၣ်နီၤဃ့ဘါထုကဖၣ်လၢ ပှၢ်ဖးဒိၣ်ဖးယီၤပူၤနီတထံၣ်နၤနီၤ. ဒီးစီၤပၤတဂၤန့ၣ်ဒီး ဒ်အဝဲဆိကမိၣ်လီၤဝဲဒၣ်အသိးဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢနီၤ, အဝဲဒုးတၢ်တတီၤညါဒုး ယတအိၣ်လၢယနူၢ်ယစီၤဘၣ်, ယကလဲၤဟးကသုၣ်ဟးကသီလၢ ကစၢၢ်ခိၣ်ကလိကျါလၢပှၢ်ဖးဒိၣ်ဖးယီၤပူၤနီတထံၣ်နၤ, ယကလဲၤထုကဖၣ်သးကမီၤတၢ် ယကလဲၤဃ့န့ၢ်တၢ်ဂ့ၤတၢ်ဝါတထံၣ်နီၤ. ဒီးကစီၤပၤန့ၣ်ဒီးတုၤလၢအဝဲတဲကျၢၤဝဲဒၣ်အခ့အပှၤအပျဲၢ်အဘီၣ်လၢအနူၢ်စီၤပူၤဝံၤတယံာ်တမီၢ်ဘျီဒီး အဝဲန့ၣ်နီၤ ဒ်သိးလၢကလဲၤဟးဝဲဒၣ်လၢကစၢၢ်ခိၣ်ကလိကျါပှၢ်ဖးဒိၣ်ဖးယီၤပူၤအဂီၢ်ဒီး အဝဲဘ့ၣ်လီၤဝဲဒၣ်ကစီၤပၤအတၢ်ကူတၢ်ကၤခဲလၢာ်ခဲဆ့ဝံၤလီၤဒီး ကူထီၣ်ကၤထီၣ်ဝဲဒၣ် တၢ်ကူတၢ်သိးဒ်ပှၤမုၢ်ဆ့ၣ်မုၢ်ဂီၤတဂၤအသိးလီၤနၤ. ဒီးတုၤလၢအဝဲကူထီၣ်ကၤထီၣ်ဝဲဒၣ်တၢ်ကူတၢ်ကၤဒ်ပှၤမုၢ်ဆ့ၣ်မုၢ်ဂီၤတဂၤအသိးဝံၤလီၤဒီး ကၠီလီၤဝဲဒၣ်ဒီးတၢ်ဘိၣ်တၢ်စၢၤလီၤန့ၣ်ဒီး အဝဲလဲၤဝဲဒၣ်လၢပှၢ်ဖးဒိၣ်ဖးယီၤပူၤ. ဒီးပကတဲကစီၤပၤအၤဟရိန့ၣ်နီၤ အဝဲဒၣ်လဲၤထီၣ်ဝဲဒၣ်လၢပှၢ်ဖးဒိၣ်ဖးယီၤပူၤလီၤဒီး အဝဲလဲၤဃုကွၢ်ဝဲဒၣ်တၢ်လီၢ်တၢ်ကျဲလၢ မ့ၢ်ကဘၣ်ဆ့ၣ်နီၤအိၣ်ထုကဖၣ်သးကမီၤတၢ်ဖဲလဲၣ်နၤ. ဒီးဖဲန့ၣ်ဘျီဒီး အဝဲလဲၤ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 ဘျီန့ၣ်န့ၣ်နီၤ လဲၤတိၢ်ဝဲဒၣ်လၢထံကျိဖးဒိၣ်အခိၣ်ထီၣ်န့ၣ် အိၣ်ဝဲဒၣ်ဒီးထံလီၤဆူဖးဒိၣ်တတီၤနၤနီၤဖဲန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲလၢထံလီၤဆူဖးဒိၣ်ဖးလဲၢ်တတီၤန့ၣ်အလီၢ်န့ၣ်န့ၣ်နီၤ လၢထံခံဒးန့ၣ် အိၣ်ဝဲဒၣ်ဒီးသီသံၣ် ပကတဲလၢ ဂုၢ်သီသံၣ်အထံအကီၢ်အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဖဲန့ၣ်နီၤ. နာ်သက့ခီဒုန့ၣ်န့ၣ် ကစီၤပၤခီဒုန့ၣ်ဒီး အဝဲတသ့ၣ်ညါဝဲဒၣ်လၢထံလီၤဆူတတီၤန့ၣ် မ့ၢ်ဝဲဒၣ်လၢဂုၢ်သီသံၣ်အအိၣ်တၢ်လီၢ်တၢ်ကျဲဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲကစီၤပၤန့ၣ် အဝဲလဲၤဃီန့ၣ်ဒီးကွၢ်ဝဲဒၣ်တၢ်လီၢ်တၢ်ကျဲတတီၤအံၤဒု တၢ်လီၢ်တတီၤဒုကဲထီၣ်နၤနီၤ. တၢ်လီၢ်တတီၤအံၤဒီးခုၣ်အိၣ်ဘူးဒီးထံကျိထံကွၢ်တၢ်လီၢ်ဒီးအကွဲးပဲက့ဘျီန့ၣ် ပကတဲကစီၤပၤဒီးဆီလီၤဝဲဒၣ်အတၢ်လီၢ်တၢ်ကျဲလၢကဆ့ၣ်နီၤ အိၣ်ကထုကဖၣ်ကသးကမီၤတၢ်ကမၤန့ၢ်တၢ်ဂ့ၤတၢ်ဝါဖဲန့ၣ်နၤ. ဒီးတၢ်ဖၠၣ်ညါန့ၣ်ဘျီဒီး ကစီၤပၤန့ၣ် ပာ်လီၤဝဲဒၣ်အတၢ်ဘိၣ်တၢ်စၢၤမနုၤမတၤဖဲန့ၣ်ဝံၤလၢဘျီန့ၣ်ဒီး အဝဲဆ့ၣ်နီၤဝဲဒၣ်လၢ ထံလီၤဆူကပီၤကပၤဖဲန့ၣ်ဘျီန့ၣ် ဆ့ၣ်နီၤဃ့ဘါထုကဖၣ်သးကမီၤတၢ်မၤန့ၢ်တၢ်ဂ့ၤတၢ်ဝါနၤဧၢနီၤ. ဒီးကစီၤပၤန့ၣ် အဝဲဆ့ၣ်နီၤပီကဲလီၤခီဘျီဒီး ဆ့ၣ်နီၤထုကဖၣ်သးကမီၤတၢ်ဘျီဒုန့ၣ်ဧါ ဖဲန့ၣ်အဝဲရိးဝဲဒၣ်တၢ်ထုကဖၣ်နီၤ. ဒီးအဝဲရိးရိးရိးဝဲဒၣ်တၢ်ထုကဖၣ်ဖဲန့ၣ်ဘျီဒုန့ၣ်န့ၣ် တုၤလၢအရိးတၢ်ထုကဖၣ်မနုၤမတၤဝံၤလီၤန့ၣ်ဒီး တၢ်ဖၠၣ်ဘျီန့ၣ် အဝဲကွၢ်တၢ်လၢတၢ်ကပီၤကပၤန့ၣ် ထံၣ်ဝဲဒၣ်လၢဂုၢ်သီသံၣ်ဖိဟဲထီၣ်ခံဘိနၤနီၤ. ဒီးဂုၢ်သီသံၣ်ဖိဟဲထီၣ်ဝဲဒၣ်ခံဘိလီၤန့ၣ်နီၤ မၤသးဒ်သိးဟဲလၢစီၤပၤအိၣ်န့ၣ် ဒ်သိးလၢကဟဲအ့ၣ်ဝဲဒၣ်ကစီၤပၤနၤနီၤ. တၢ်ဖၠၣ်ညါန့ၣ်ဘျီဒုန့ၣ်ဒီး ကစီၤပၤန့ၣ်ကွၢ်ဃီၤဝဲဒၣ်ဝ့ၢ် ဒီးဂုၢ်ခံဘိအံၤဂုၢ်လးလ့ၣ်လီၤဂာ်လၢသီသံၣ်ခီမၢနၤ. ဒီးမ့မ့ၢ်လၢအကျါတဘိန့ၣ်န့ၣ် ပကတဲမ့ၢ်ဝဲဒၣ်ဂုၢ်သီသံၣ်အမိၢ်နၤနီၤ. ဒီးဂုၢ်သီသံၣ်အမိၢ်တဘိန့ၣ်န့ၣ်နီၤ ဟဲဃီၤဝဲဒၣ်သုးဘူးအသးလၢကစီၤပၤအိၣ်ဘျီန့ၣ်ဒီး ကစီၤပၤန့ၣ်ဒီးမၤန့ၢ်ဝဲဒၣ်နီၣ်က့တဘိနၤ. ဒ်သိးဂုၢ်သီသံၣ်သုးတဟ့ၣ်အ့ၣ်အသိးန့ၣ် အဝဲမၤန့ၢ်ဝဲဒၣ်နီၣ်က့တဘိလီၤ အဝဲနီၣ်က့ၤဝဲဒၣ်နၤ. အဝဲနီၣ်က့ၤဝဲဒၣ်မၤရၣ်ဟ့ၣ်, အဝဲနီၣ်က့ၤဝဲဒၣ်ဂုၢ်သီသံၣ်မိၢ်ပှၢ် ဂုၢ်သီသံၣ်မိၢ်ဖိတဘိန့ၣ်နၤဧၢ, ဒီးအဝဲနီၣ်စံၣ်ဝဲဒၣ်နာ်က့သ့ၣ်န့ၣ် ပှၢ် ဂုၢ်သီသံၣ်မိၢ်တဘိန့ၣ်ခီဒုန့ၣ် မၤသးဒ်သိးတက့ၢ်ဘၣ်နၤ, ဒ်သိးအဝဲဟဲပှံၢ်လီၤတၢ်ဘျီဒုန့ၣ် အဝဲဆဲးကရၣ်လီၤကစီၤလီၤဝဲဒၣ်မိၢ်ပှၢ်ခိၣ်သၣ်ဃံန့ၣ်, အဝဲကစီၤထီၣ်သးလီၤဒီး ဒ်သိးကဟဲအ့ၣ်ဝဲဒၣ်ကစီၤပၤန့ၣ်, ဒီးလၢကဟဲအ့ၣ်ဝဲဒၣ်ကစီၤပၤဘျီဒီး ကစီၤပၤန့ၣ်နီၤတၢ် ဟဲဒီးတၢ်လၢဃ့ဘါထုကဖၣ်သးကမီၤတၢ်မၤတၢ်လၢတၢ်ဂ့ၤတၢ်ဝါအဃိသတးန့ၣ်ဒီး တဘၣ်သးမၤသံဝဲဒၣ်ဂုၢ်သီသံၣ်တဘိန့ၣ်ဘၣ်နၤ, ဒီးဖဲန့ၣ်ဘျီဒီး အဝဲဂုာ်ကျဲးစၢးတြီဆၢဝဲဒၣ်ဂုၢ်သီသံၣ်အမိၢ်တဘိန့ၣ်နၤ, ဒီးမ့မ့ၢ်လၢအဝဲတဘိန့ၣ်ခီဒုန့ၣ်န့ၣ်နီၤ, အိၣ်ကွၢ်ဝဲဒၣ်တၢ်န့ၣ် တဟဲမၤဘူးဝဲဒၣ်ကစီၤပၤဘၣ်, နာ်သက့ခီန့ၣ် တၢ်တဘိန့ၣ်လီၤ, အဝဲဘၣ်သးဟဲဆါဂံၢ်ဆါဘါဒီးကစီၤပၤ ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲမၤလီၤန့ၢ်ဝဲဒၣ်နီၣ်က့တဘိလီၤန့ၣ်, ဂုာ်ကျဲးစၢးနီၣ်ယံၤက့ၤလီၤဝဲဒၣ်ဂုၢ်သီသံၣ်မိၢ်တဘိန့ၣ်ဘျီဒီး ဂုၢ်သီသံၣ်မိၢ်တဘိန့ၣ်နာ်က့သ့ၣ်န့ၣ်, မၤဝဲဒၣ်ကစီၤပၤတနၢၤဘၣ်ဘျီန့ၣ်ဒီး အဝဲဂုာ်က့ၤခံလီၤန့ၣ် အဝဲက့ၤနၤ, ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် တုၤလၢ ဂုၢ်ခံဘိန့ၣ် ပိာ်အီၣ်သးခံက့ၤလီၤဒီး အဝဲကွၢ်ဝဲဒၣ် တၢ်အံၤနီၤ, ယဟဲလၢယဃ့ဘါထုကဖၣ်သးကမီၤတၢ် ယမၤတၢ်ဂ့ၤတၢ်ဝါအဂီၢ်, တမ့ၢ်လၢယကဘၣ်ဟဲမၤသံတၢ်အဂီၢ်ဘၣ်. တၢ်အံၤန့ၣ် ဟဲဃ့ဘါထုကဖၣ်သးကမီၤတၢ် မၤတၢ်ဂ့ၤတၢ်ဝါလံန့ၣ်, ဘၣ်သးတိၢ်ဒံးတၢ်တဂ့ၤတၢ်တဝါဘၣ်တၢ်ဒဲးဘး ဒီးဖဲန့ၣ်တုၤလၢဂုၢ်သီသံၣ်ခံဘိန့ၣ် အဝဲက့ၤတဒၢဝံၤလီၢ်ခံဘျီန့ၣ်န့ၣ်နီၤ, တၢ်ဖၠါညါန့ၣ် က့ၤယူၤက့ၤဝဲဒၣ်လၢထံလီၤဆူအခံဒါန့ၣ်, ဒီးမ့မ့ၢ်လၢဂုၢ်သီသံၣ်မိၢ်တဘိန့ၣ် အဝဲဟဲမၤဝဲဒၣ်ကစီၤပၤတနၢၤဘၣ်ဘျီဒီး တၢ်တဝီညါန့ၣ် က့ၤတုၤဝဲဒၣ်လၢအထံအကီၢ်ဘျီန့ၣ်ဒီး, ဂုၢ်သီသံၣ်မိၢ်တဘိန့ၣ် အကဲဝဲဒၣ်ဂုၢ်သီသံၣ်အကစီၤပၤလၢထံလာ်အဖိမုၣ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲက့ၤဘျီဒုန့ၣ်ဒီး ဟီၣ်ဒီးယၢၤ အဝဲပှံၢ်လီၤတၢ်လီၤန့ၣ် က့ၤတုၤလၢအပၢ်အိၣ်နၤ. ဒီးက့ၤတုၤလၢအပၢ်အိၣ်ဘျီဒုန့ၣ်ဒီး ပကတဲဂုၢ်သီသံၣ်အကစီၤပၤန့ၣ် တုၤလၢထံၣ်လီၤဝဲဒၣ်အဖိမုၣ်ဟးဟဲက့ၤဟီၣ်ဘျီဒုန့ၣ် အဝဲစံးဝဲဒၣ်အဖိမုၣ်န့ၣ်, ဒီးဖိမုၣ်နီၤ, နဘၣ်မလဲၣ်, နဟဲက့ၤဒီးဟီၣ်ဒီးယၢၤမတၤတဂၤမၤဟီၣ်ကဒီးနၤလီၤ. ဖဲန့ၣ်ဘျီဒီး သီသံၣ်မိၢ်တဘိန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, ယလဲၤဟးလိာ်ကွဲဒီးယသကိး ယလဲၤဟးလၢခိခိၣ်န့ၣ်န့ၣ် ယတိၢ်လီၤဝဲဒၣ်သးဒီးပှၤကညီတဂၤ, ယတိၢ်လီၤဝဲဒၣ်သးဒီးပှၤကညီတဂၤန့ၣ်န့ၣ် မ့ၢ်ဝဲဒၣ်ပှၤကညီအကစီၤပၤလီၤ. အဝဲန့ၣ်မၤနၢၤယၤတီယၤဒီးနီၣ်က့ ယလဲၤတုၤလၢအကပိာ်ကပၤန့ၣ် အဝဲနီၣ်စံၣ်ကယၤ ပၢ်ဧၢ, အတကဲပှၤဂ့ၤပှၤဝါဘၣ်, တၢ်လၢကစီၤပၤတဂၤန့ၣ် အၢသံအၢသံသပှၢ်ကတၢၢ်လီၤ. ဝ့ၢ် ဒီးဖဲန့ၣ်ဘျီဒီး သီသံၣ်အကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်အဖိမုၣ်ဟဲက့ၤတဲအီၤတၢ်ယါန့ၣ်ဘျီန့ၣ် အဝဲတနာ်ဝဲဒၣ်အဖိမုၣ်ဘၣ်နၤ. အဝဲတဲဘၣ်န့ၢ်အဖိမုၣ်န့ၣ်, ဖိမုၣ်ဧၢ, ကစီၤပၤဒုးကဘၣ်အၢကဘၣ်သီညါတမီၢ်န့ၣ်ဒုးတမ့ၢ်ယဲဘၣ်လဲၣ်, နၤတဂၤန့ၣ် ဟဲက့ၤတဲတၢ်တခါဒုးယတနာ်နၤဘၣ်. မ့မ့ၢ်လၢအဖိမုၣ်ဃီဒီးတဲဘၣ်န့ၢ်ဝဲဒၣ်အီၤန့ၣ်, ပၢ်ဧၢ, နမ့ၢ်တနာ်ဘၣ်န့ၣ် နလဲၤစးပၠးကွၢ်ဘၣ်တထံၣ်, မ့ၢ်ကစီၤပၤတဂၤဒုးအၢသပှၢ်ကတၢၢ်လီၤနီၤ. ယလဲၤဟးလိာ်ကွဲလၢထံလီၤဆူ ယလဲၤထီၣ်လၢကၢၢ်ခိၣ်ဘျီန့ၣ် အဝဲထံၣ်ယၤန့ၣ် လူၤနီၣ်က့ၤယၤ လူၤတီၢ်ယၤဒီးနီၣ်က့ၤ တအဲၣ်လၢယလဲၤမၤဘူးအီၤဘၣ်. ဖဲန့ၣ်ဘျီဒီးသီသံၣ်ကစီၤပၤန့ၣ် အဝဲတဲဘၣ်န့ၢ်အဖိမုၣ်န့ၣ်, အဖိမုၣ် နတဲဒၣ်န့ၣ်ပၢ်တနာ်ဘၣ်နၤ, နမ့ၢ်တဲဒၣ်န့ၣ်ပိၢ်ပိၢ်, နၤန့ၣ်လၢနဒီပုၢ်ဝဲၢ်ကျါန့ၣ်န့ၣ် နရးကတၢၢ်လီၤ ပၢ်တနာ်အီၤနၤဘၣ်. ဖဲန့ၣ်ဘျီဒီး သီသံၣ်ကစီၤပၤန့ၣ် အဝဲဒွးဝဲဒၣ်တၢ်ဝဲဒုး, ဒ်သိးယဖိမုၣ်ဟဲက့ၤတဲအသိးန့ၣ် ယကဘၣ်လဲၤစးကွၢ်တထံၣ်လၢခိခိၣ်န့ၣ်, ယကလိၣ်ထီၣ်ယသးလၢဖုယံၤသ့းတဂၤဝံၤလီၤဒီး ယကလဲၤလၢကစီၤပၤတဂၤန့ၣ်အိၣ်န့ၣ် ယကပိာ်သကိးတဲသကိးတၢ်ဒီးဘၣ်ဃးလၢ ယဖိမုၣ်ဟဲက့ၤတဲဝဲတၢ်ဂ့ၢ်တၢ်ကျိၤခါ မ့ၢ်အမ့ၢ်တမ့ၢ်လီၤတံၢ်န့ၣ် ယကဘၣ်လဲၤဃုသ့ၣ်ညါတၢ်ဝံၤ ဒီးဖဲန့ၣ်ဘျီဒီး ပကတဲသီသံၣ်မိၢ်တဘိန့ၣ် အပၢ်လၢမ့ၢ်ဝဲဒၣ်ကစီၤပၤန့ၣ် ပာ်လီၤသးလၢတၢ်တဝီညါဒီး ကလိၣ်လီၤသးလၢပှၤခူပှၤကညီဘျီဒီး ကလဲၤလၢကစီၤပၤအိၣ်လီၤနၤ. ဒီးဖဲန့ၣ်ဘျီဒီး တုၤလၢတၢ်ဆၢကတီၢ်ဘၣ်မုၢ်ဆ့ၣ်ထီၣ်တနံၤဘျီန့ၣ် သီသံၣ်အကစီၤပၤတဘိန့ၣ် အဝဲလိၣ်လီၤသးလၢဖုယံၤသ့းတဂၤနၤ. အဝဲလိၣ်ထီၣ်သးလၢဖုယံၤသ့းတဂၤဘျီဒီး အဝဲလဲၤထီၣ်ဝဲဒၣ်လၢခိခိၣ်ဘျီန့ၣ် ပှၤအဝဲဟးဆှၣ်လံလၢ်နၤဧၢနီၤ. အဝဲပာ်လီၤသးလၢတၢ်တဝီညါကလဲၤဃုထံၣ်ဝဲဒၣ်ကစီၤပၤတဂၤလၢအဖိမုၣ်ဟဲက့ၤတဲပၠးဘၣ်န့ၣ် ဒီးသီသံၣ်ကစီၤပၤန့ၣ် တုၤလၢအဝဲလိၣ်ထီၣ်သးလၢဖုယံၤသ့းတဂၤဘျီန့ၣ်ဒီး အဝဲလဲၤဃီၤဝဲဒၣ်လၢကၢၢ်ခိၣ်လီၤန့ၣ် လဲၤထံၣ်ဝဲဒၣ်လၢကစီၤပၤန့ၣ် ဆ့ၣ်နီၤထဲးတယၢ်ရိးဝဲဒၣ်တၢ်ထုကဖၣ်လီၤနီၤ. ဒီးကစီၤပၤန့ၣ် အဝဲဆ့ၣ်နီၤထဲးတယၢ်ရိးဝဲဒၣ်တၢ်ထုကဖၣ်ဘျီန့ၣ်နီၤ, သီသံၣ်ကစီၤပၤန့ၣ် ကွၢ်ဝဲဒၣ်နီၤ, ကစီၤပၤတဂၤအံၤ ပှၤကညီကစီၤပၤတဂၤ ဟဲဆ့ၣ်နီၤရိးတၢ်ထုကဖၣ်လၢထံကျိနံၤခီမုၢ်တၢ်အံၤ ယဖိမုၣ်ခီဒုးတဲလၢကစီၤပၤတဂၤ အၢသံလိၣ်သံတၢ်တီဒီးနီၣ်က့ကၢ်အံၤကၢ်ဘၣ်ဒုးဘၣ်ဒီးဒုးတမ့ၢ်ဘၣ်နၤ. ကစီၤပၤတဂၤဒီးကဲပှၤဂ့ၤပှၤဝါဟဲမၤတၢ်ဂ့ၤတၢ်ဝါဒီး ယဖိမုၣ်ဟဲလၢအအိၣ်ကဘၣ်တီၢ်သံက့ၤယဖိမုၣ်ဒုးတမ့ၢ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး သီသံၣ်အကစီၤပၤတဂၤန့ၣ် အဝဲ ဟဲဃီၤဘူးဝဲဒၣ်လၢ ပှၤကညီကစီၤပၤလၢမ့ၢ်ဝဲဒၣ်စီၤပၤအၤဟရိၤကပၤလီၤဒီး ကွၢ်ကွၢ်ကွၢ်ဝဲဒၣ်တုၤလၢစီၤပၤအၤဟရိၤန့ၣ် ရိးဝဲဒၣ်တၢ်ထုကဖၣ်ဆ့ၣ်နီၤထဲတယါဝံၤဘျီန့ၣ်နီၤ, ဖဲန့ၣ်ဘျီဒီးကစီၤပၤန့ၣ် အဝဲကၠီၣ်လီၤမဲာ်လီၤန့ၣ် ကွၢ်ဝဲဒၣ်ဟၢ ထံၣ်ဝဲဒၣ်လၢဖုယံာ်သံးဟဲဃီၤတဂၤနၤ, ဒီးအဝဲထံၣ်ဃီၤဝဲဒၣ်လၢဖုယံာ်သံးဟဲဃီၤတဂၤဘျီဒီး ပကတဲကစီၤပၤန့ၣ် အဝဲစံးဝဲဒၣ်ဖုယံာ်သံး, ဝါ ဖုယံာ်သံး, နံၤလၢအဂ့ၤလီၤ, ဒီးနကမၤတုၤဘျီတၢ်တနံၤညါအံၤ, ဒီးဖဲန့ၣ်ဘျီဒီး သီသံၣ်ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ် စီၤပၤအၤဟရိၤန့ၣ်, ကအံၤလီၤ တၢ်တနံၤညါဒုဒီး ဆိကမိၣ်သးဟးကသုၣ်ဟးကသီဘၣ်လၢပှၢ်ဖးဒိၣ်ပတထံၣ်မးနၤ, ခဲဒီးဟးကသုၣ်ဟးကသီဒီး တိၢ်ဃီဒီးသးလၢနၤဃီ, ခဲဒုဖုဒုဟဲဟးလိာ်ကွဲဒု အိၣ်ဒၣ်ဟးကသုၣ်ဟးကသီလီၤ. ဒီးဖဲန့ၣ်ဘျီဒီး စီၤပၤဃီန့ၣ် အဝဲကိးဝဲဒၣ် အသီသံၣ်ကစီၤပၤန့ၣ် လၢကိးဝဲဒၣ်ဖုယံာ်သံးန့ၣ်, ဖုယံာ်သံး, တဟဲဆ့ၣ်နီၤတဲသကိးတၢ်ဒီးပှၤလံသု, တၢ်အံၤတၢ်ဆိၣ်ဂ့ၤဆိၣ်ဝါလီၤမုၢ်နၤ, ဟဲမၤထုကဖၣ်သးကမီၤတၢ် ဟဲဟံးန့ၢ်တၢ်ဂ့ၤတၢ်ဝါလၢကစၢၢ်ခိၣ်ကလိကျါလၢပှၢ်ဖးဒိၣ်ပူၤဒီးတိၢ်လီၤသးဒီးနၤဒုဘၣ်ပိၢ်နၤတၢ်အံၤ ပကပိၢ်သကိးတဲသကိးဝဲတၢ်မူးမူးနီၢ်နီၢ်တထံၣ်. ဒီးဖဲန့ၣ်ဘျီဒုန့ၣ်ဒီး သီသံၣ်ကစီၤပၤလၢလိၣ်လိာ်သးဖုယံာ်သံးတဂၤလီၤန့ၣ် အဝဲဟဲဆ့ၣ်နီၤလၢကစီၤပၤကပၤန့ၣ်, ဒီးအဝဲဟဲဆ့ၣ်နီၤလၢကစီၤပၤကပၤဘျီဒုဒီး အဝဲသ့ၣ်ဆ့ၣ်နီၤတဲသကိးတၢ်ခံဂၤဘၣ်ဃးလၢတၢ်ဘူၣ်တၢ်ဘါတၢ်အိၣ်မူအဂ့ၢ်အကျိၤအဂ့ၢ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး အသုသ့ၣ်ဆ့ၣ်နီၤတဲသကိးတဲသကိးတၢ်ဘျီဒုန့ၣ်န့ၣ် တုၤလၢတၢ်ကတိၤန့ၣ်လဲၤသးတဆီတဆီတဆီလီၤပလိာ်သးဘျီဒုန့ၣ်ဒီး အဝဲဒၣ်သီသံၣ်အကစီၤပၤလၢလိၣ်အသးဖုယံာ်သံးတဂၤန့ၣ် စံးဝဲဒၣ် ပှၤကညီကစီၤပၤအၤဟရိၤန့ၣ်, ပှၤ အခဲဒု ဖုဒုဘၣ်သးစံးနၤတၢ်တမံၤနၤနၤ, ဖုဒုသ့ၣ်ညါလၢနၤန့ၣ် နကဲဝဲဒၣ်ပှၤကညီကစီၤပၤလီၤဖုန့ၣ်, နာ်သက့ခီဒုန့ၣ်န့ၣ် ဖုန့ၣ်ဘၣ်သးစံးနၤလၢအပူၤကွံာ်မဟါတနံၤန့ၣ် နဟဲထုကဖၣ်သးကမီၤတၢ်ဖဲမ့ၢ်နထံၣ်ဘၣ်သီသံၣ်ဖိဟဲဃီၤနီတဘိခံဘိကဧါ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ် လၢ သီသံၣ်အကစီၤပၤလိၣ်အသးဖုယံာ်သံးတဂၤန့ၣ်, ဖုယံာ်သံး, နစံးတၢ်တခါန့ၣ်ဒု ဖဲမဟါတနံၤ ယထုကဖၣ်သးကမီၤတၢ်ထံကျိနံၤဆၢကတီၢ်န့ၣ် ယထံၣ်ဂုၢ်သီသံၣ်ဖိဟဲဃီၤခံဘိနၤ, ဒီးဂုၢ်သီသံၣ်ဖိဟဲဃီၤခံဘိန့ၣ်ဒီး ဘၣ်လၢယထုကဖၣ်တၢ်ဆၢကတီၢ်ဒီး အဝဲသ့ၣ်ဟဲဃီၤဖဲယကပၤခံဘိန့ၣ် ဟဲဃီၤကီးရဲၣ်ကီးရဲၣ်ဘျီဒီး တၢ်ယၤနာ်က့ ယဘၣ်ယိၣ်လၢအကအံၣ်ယၤယဲၢ်မး တုၤလၢဟဲဃီၤဘူးလၢယကပၤလီၤဒီး ယမၤန့ၢ်နီၣ်က့တဘိန့ၣ် ယနီၣ်ယံာ်လီၤက့ၤ အဝဲသ့ၣ်ဒ်သိးလၢအသုတဟဲမၤဘူးယၤလၢၤဘၣ်န့ၣ်, ဒီးဖဲန့ၣ်ဘျီဒီးလၢအကျါတဘိခီဒုန့ၣ်န့ၣ် မၤသးဒ်သိးအဝဲကဘၣ်သးဟဲဆဲးလဲၣ်လိာ်သးနၤ, မၤဒ်သိးအဝဲကဟဲအံၣ်ယၤလိၤလိၤ အဝဲဆဲးကစီၤလီၢ်ခိၣ်သၣ်ဃံလီၤန့ၣ် ဘၣ်သးဟဲလူၤဖျးယၤ, နာ်သက့ခီဒုန့ၣ်ဒီး ယၤနာ်က့သ့ၣ်န့ၣ် ခီဖျိလၢယဟဲမၤန့ၢ်တၢ်ထုကဖၣ်တၢ်ဂ့ၤတၢ်ဝါအဃိသတးန့ၣ်ဒီး ယတတီၢ်ဆါအဘ့ၣ်ဘၣ်မး, ယနီၣ်ယံာ်လီၤ ယမၤဆူၣ်ဆူၣ် ယမၤဒ်သိးအသုတဟဲမၤဘူးယၤလၢၤ, ကန့ၣ်လီၤဖုယံာ်သံး, တၢ်ဂ့ၢ်တၢ်ကျိၤလၢအဂုၤအဂၤဒ်သိးလၢယကတီၢ်ဆါဝဲဒၣ်ဂုၢ်ခံဘိန့ၣ်ဒုတအိၣ်ဘၣ် ဖုယံာ်သံး ယတဲနၤတီတီလီၤ, ယတအီၣ်လံၣ်နၤဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ သီသံၣ်အကစီၤပၤန့ၣ် သ့ၣ်ညါဝဲဒၣ်လံနီၤ လၢအဖိမုၣ်န့ၣ် က့ၤအီၣ်လံၣ်အီၤ, သ့ၣ်ညါက့ၤဝဲဒၣ်တၢ်မ့ၢ်တၢ်တီလၢ ပှၤကညီကစီၤပၤတဂၤန့ၣ် တမၤဆါအဖိမုၣ်ဘၣ်နီၤ, နာ်သက့ခီန့ၣ်ဒီး သီသံၣ်ကစီၤပၤန့ၣ် သ့ၣ်ညါဝဲဒၣ်အဖိမုၣ်တၢ်အိၣ်သးန့ၣ် အဖိမုၣ်န့ၣ် မ့ၢ်ပှၤတဂၤလၢအီၣ်လံၣ်တၢ်ဆူၣ်နၤနီၤ, ဒီးဖဲန့ၣ်ဘျီဒီး သီသံၣ်ကစီၤပၤလၢလိၣ်အသးဖုယံာ်သံးတဂၤန့ၣ် တဲဘၣ်န့ၢ်ဝဲဒၣ် စီၤပၤအၤဟရိၤန့ၣ်, အါ ကစၢ်စီၤပၤဧၢ, နၤဒုနမ့ၢ်ပှၤတဂၤလၢပှၤဂ့ၤလီၤနီၤ, နဟဲထုကဖၣ်သးကမီၤတၢ်လၢပှၢ်ဖးဒိၣ်ပူၤ နထံၣ်ဂုၢ်လၢကဟဲမၤဆူးမၤဆါနၤသနာ်က့သ့ၣ်န့ၣ် နတမၤအၢမၤဆါဘၣ်, နနီၣ်က့ၤယၤလၢအဂ့ၤန့ၣ်မ့ၢ်တၢ်ဂ့ၤလီၤ. နာ်သက့ခီန့ၣ်ဒီး ဖုယံာ်သံးဒု တမ့ၢ်လၢကဘၣ်သးသံကွၢ်နၤတၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဂုၤဂၤအိၣ်ဘၣ်, တၢ်မ့ၢ်လၢဟးကသုၣ်ဟးကသီလၢပှၢ်ဖးဒိၣ်ပူၤဒီး ဟဲတိၢ်လီၤဘၣ်န့ၢ်သးနၤအတီၤအဃိသတးဒီး အိၣ်သကိးတဲသကိးတၢ်ဒ်အံၤလီၤ. ကစီၤပၤအၤဟရိၤဒီးတဲဘၣ်န့ၢ်ဝဲဒၣ် ဖုယံာ်သံးန့ၣ်နီၤ, အါ ဖုယံာ်သံး, ယၤဒုဘၣ်ဃးလၢတၢ်ဂ့ၢ်တၢ်ကျိၤတၢ်တပၣ်ဟီဒုန့ၣ် ယတမၤအၢဘၣ်မး ဖဲယဟဲမၤတၢ်ဂ့ၤတၢ်ဝါဆၢကတီၢ်အံၤ, နာ်သက့ခီဒီး ယပာ်လီၤယသးလၢယကဟဲထုကဖၣ်သးကမီၤတၢ်ဖဲပှၢ်ပူၤအံၤနီၢ် 7 သီလီၤ. 7 သီပူၤမ့ၢ်ဝံၤဘျီဒုန့ၣ် ခီဒုန့ၣ်ဒီး တၢ်တခါန့ၣ်ခီဒု ယတဲတဘၣ်ဘၣ်မးနီၤ, မ့မ့ၢ်လၢဆၣ်ဖိကီၢ်ဖိကဟဲမၤအၢမၤဆါယဘ့ၣ်ခီဒုဒီး ယမ့ၢ်ထံၣ်ဒုဘၣ်ဒီး ယပၢၤယသးတန့ၢ်ဘၣ်မး, သနာ်က့ခီဒုဒီး ဖဲတၢ်ဆၢကတီၢ် 7 သီတီၢ်ပူၤဒု ယပာ်ယသးဂ့ၤဂ့ၤလီၤ. လၢဆၣ်ဖိကီၢ်ဖိကမ့ၢ်ဟဲမၤအၢမၤသီကမၤဆူးမၤဆါယဘ့ၣ်နာ်က့သ့ၣ်န့ၣ် ယတမၤဆၢဒၣ်က့ၤအီၤဘၣ်. ဒီးလၢ 7 သီမ့ၢ်ဝံၤအလီၢ်ခံခီဒုန့ၣ်ဟီန့ၣ်ဒီး ယကအိၣ်ကသုၣ်ကသီယိယိလီၤ. ဖဲန့ၣ်ခီဒုန့ၣ် ဆၣ်ဖိကီၢ်ဖိမ့ၢ်ဟဲမၤအၢမၤသီဘၣ်ယၤတမံၤမံၤခီဒု ဘၣ်ဃးလၢပိာ်မုၣ်ပိာ်မၢၤမ့ၢ်ဂ့ၤ မ့ၢ်ဟဲလၢယအိၣ်ခီဒုဒီး တၢ်ခါန့ၣ်ဒု ယတဲတဘၣ်လၢၤဘၣ်မး, တၢ်ထုကဖၣ်ဝံၤ အဂ့ၢ်ဝံၤလီၢ်ခံန့ၣ်, ဘျီဖဲန့ၣ်ဘျီဒီး ပကတဲ ဂုၢ်သီသံၣ်ကစီၤပၤလိအသးလၢဖုယံၤသ့းတဂၤန့ၣ် တဲသကိးဒီးကစီၤပၤဝံၤလီၤဒီး တဲတံၤတဲကဒါလီၤဒီး အဝဲန့ၣ်တဲပာ်န့ၢ်ဝဲဒၣ်ကစီၤပၤန့ၣ်, ကဲ ကစီၤပၤဧၢနီၤ, ခဲဒုးဖုယံၤသ့းဟဲတဲနၤဒုးတၢ်ဆၢကတီၢ်လဲၤဖးယံာ်လံနီၤ, မ့ၢ်ကွၢ်က့ၤလၢမုၢ်ဒုးမုၢ်လီၤနုာ်လီၤလံ, အဃိသတးန့ၣ်ဒီး ဖုယံၤသ့းန့ၣ်ကဘၣ်က့ၤက့ၤလၢဖုယံၤသ့းလီၢ်ကျဲအံၤလံလီၤ. ဖုယံၤသ့းဒုးဘၣ်က့ၤတၢ်လၢပှၢ်ဖးဒိၣ်ဖးယီၤပူၤ တၢ်ဒ့စၢၤဖးယံၤညါ, အဃိသတးန့ၣ်ဒီး ပကထံၣ်လီၤကဒီးပသးလၢခါဆူမဲာ်ညါနီတဘျီနီၤ. ကစီၤပၤအၤဟရိၣ်ဒီးတဲပာ်န့ၢ်ဝဲဒၣ်ဖုယံၤသ့းန့ၣ်, မ့ၢ်မ့ၢ်မ့ၢ်ဖုယံၤသ့း တၢ်ဘျုးဒိၣ်မးလီၤ, လၢတၢ်တနံၤညါမ့ၢ်မုၢ်နံၤလၢအဂ့ၤ, ဒီးတနံၤညါဒီး မ့ၢ်မုၢ်နံၤလၢသးခုလၢယဂီၢ်လီၤ. ခီဖျိလၢယဟဲမၤတၢ်ဂ့ၤတၢ်ဝါလၢပှၢ်ဖးဒိၣ်ပူၤ ယထံၣ်လီၤဘၣ်သးဒီးနၤအဃိသတးန့ၣ်န့ၣ်နီၤ, အခဲဒုးဒီးတၢ်ဘျုးတၢ်ဖှိၣ်လီၤ. ဒီးဖဲန့ၣ်ဘျီဒီး သီသံၣ်ကစီၤပၤလၢလိၣ်အသးဖုယံၤသ့းတဂၤဒီး အဝဲက့ၤနီၤ တုၤလၢတဲဒၣ်ဒီးကစီၤပၤအၤဟရိၣ်ဝံၤလီၤ. ဒီးတုၤလၢသီသံၣ်ကစီၤပၤန့ၣ် က့ၤဝဲဒၣ်ခံတဒၢလီၤဒုးန့ၣ်န့ၣ်နီၤ, အဝဲက့ၤက့ၤဝဲဒၣ်လၢထံလာ်လီၤ. အဝဲက့ၤက့ၤဝဲဒၣ်လၢထံလာ်ဘျီဒုးန့ၣ်ဒီး ဖဲန့ၣ်န့ၣ်နီၤ, စီၤပၤအၤဟရိၣ်န့ၣ် ခီန့ၣ်ဆိကမိၣ်လီၤဝဲဒၣ်, တၢ်ဝဲဒုးကဘၣ်မ့ၢ်တၢ်ဂ့ၤတၢ်ဝါလၢယဂီၢ်လီၤ. ယဟဲမၤတၢ်ဂ့ၤတၢ်ဝါထူဖၣ်သးကမီၤတၢ်လၢပှၢ်ဖးဒိၣ်အပူၤအံၤ ယထံၣ်လီၤဘၣ်သးဒီးဖုယံၤသ့းဒုးတၢ်ဝဲ ယကဒိးန့ၢ်ဘၣ်တၢ်ဂ့ၤတၢ်ဝါဖးဒိၣ်တမံၤ. ဒီးမ့မ့ၢ်လၢသီသံၣ်ကစီၤပၤန့ၣ် တုၤလၢအဝဲက့ၤတုၤက့ၤဝဲဒၣ်လၢထံလာ်ဘျီဒုးန့ၣ်န့ၣ်နီၤ, သ့ၣ်ညါဝဲဒၣ်တၢ်မ့ၢ်တၢ်တီလၢအဖိမုၣ်န့ၣ်အီၣ်လံၣ်အဘျီဒီး အဝဲက့ၤတုၤလၢအတၢ်လီၢ်တၢ်ကျဲလၢအနူၢ်အစီၤဘျီန့ၣ် ကိးဝဲဒၣ်အဖိမုၣ်လၢအတၢ်ဟဲက့ၤတဲအီၣ်လံၣ်အီၤဘၣ်ဃးတၢ်ဂ့ၢ်တၢ်ကျိၤလၢ ပှၤကညီကစီၤပၤတီၢ်ဆါဘ့ၣ်န့ၣ်. ဒီးဖဲန့ၣ်ဘျီဒီး အဝဲကိးဝဲဒၣ်အဖိမုၣ်န့ၣ်, ဖိမုၣ်, ဟဲက့ၤဃီၤလၢပၢ်အိၣ်တထံၣ်. ဒီးဖဲန့ၣ်ဘျီန့ၣ်နီၤ သီသံၣ်မိၢ်တဘိန့ၣ် ဝဲဟဲက့ၤဃီၤလၢအပၢ်အိၣ်န့ၣ်, ဒီးဖဲန့ၣ်ဘျီဒီးအပၢ်န့ၣ်န့ၣ် ကိးထံၣ်ဘျီအပၢ်တဲန့ၢ်အီၤ, ဖိမုၣ်နီၤဧၢ, အခဲဒုး ပပၢ်သ့ၣ်ညါက့ၤတၢ်ဂ့ၢ်တၢ်ကျိၤလံ, နၤနဟဲက့ၤအီၣ်လံၣ်ပၢ် ပၢ်လဲၤထီၣ်လၢတၢ်ချၢလၢပှၢ်လၢ်ကျါခိခိၣ်န့ၣ် ပၢ်လိၣ်လိာ်သးလၢပှၤကညီန့ၣ် ပၢ်လဲၤပိာ်သကိးတဲသကိးဒီးပှၤကညီကစီၤပၤတဂၤန့ၣ်ဝံၤလံ. ပၢ်လဲၤသံကွၢ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ် ဝံၤလၢာ်လံနီၤ, နဟဲက့ၤအီၣ်လံၣ်ပၢ်. နၤအံၤန့ၣ် ကစီၤပၤထူဖၣ်သးကမီၤတၢ်လၢတၢ်ဂ့ၤတၢ်ဝါ ဟဲဆ့ၣ်နီၤမၤန့ၢ်တၢ်ဂ့ၤတၢ်ဝါဆၢကတီၢ်န့ၣ် နဘၣ်သးလဲၤမၤပံးပိာ်ကစီၤပၤ. နၤအံၤနတမ့ၢ်ပှၤလၢအနၢ်လိၤဘၣ်နၤအံၤ, ပပၢ်ကွၢ်နၤဖးယံာ်လံ. နဟဲက့ၤအီၣ်လံၣ်ပၢ်လၢပှၤကညီကစီၤပၤတီၢ်နၤဒီးနီၣ်က့ကၠါအံၤကၠါဘၣ်. အနီၢ်ကီၢ်ဟီဒုန့ၣ် ပှၤကညီကစီၤပၤန့ၣ် ဟဲလၢပှၢ်လၢ်ကျါန့ၣ် ဟဲထူဖၣ်သးကမီၤ ဟဲမၤန့ၢ်တၢ်ဂ့ၤတၢ်ဝါတၢ်အိၣ်မူလၢအဂ့ၤ. န့ၣ်ဟီဒုန့ၣ် နလဲၤမၤစိာ်ပှၤကညီ, နလဲၤမၤစိာ်ပှၤကညီန့ၣ်ဒီး ပှၤနီၣ်က့ၤနၤဒ်သိးလၢနကဟဲက့ၤ, နဆဲးဒူဆဲးကူာ်လီၤနသးလၢနကလဲၤအ့ၣ်ဘၣ်သးကစီၤပၤကၠါအံၤကၠါဘၣ်. နၤအံၤန့ၣ် နဟဲက့ၤအီၣ်လံၣ်ပၢ်, နအီၣ်လံၣ်ပၢ်တန့ၢ်ဘၣ်ခဲအံၤန့ၣ် ပၢ်သ့ၣ်ညါက့ၤတၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီခဲလၢာ်လံ. ပှၤဖဲန့ၣ်ဘျီန့ၣ်ဒီး သီသံၣ်မိၢ်န့ၣ် အဝဲတဲအါအပၢ်တၢ်တဘၣ်နီတမံၤလၢၤဘၣ်နီၤ. အပၢ်လဲၤချုးန့ၢ်က့ၤဝဲဒၣ်အတၢ်ဂ့ၢ်တၢ်ကျိၤလၢဟဲက့ၤအီၣ်လံၣ်အပၢ်လၢကၠါအံၤကၠါဘၣ်. ဒီးဖဲန့ၣ်ဘျီဒီး ပကတဲသီသံၣ်အကစီၤပၤန့ၣ် တဲဘၣ်န့ၢ်အဖိမုၣ်န့ၣ်, ဖိမုၣ်, နၤအံၤနနာ်က့ၣ်, ခီဖျိလၢနနာ်က့ၣ်အဃိသတးန့ၣ် ပၢ်ကဟ့ၣ်နၤတၢ်ကမၣ် စးထီၣ်တနံၤဒီးဆူညါန့ၣ် နကဘၣ်လဲၤအိၣ်ဒီးကစီၤပၤ, နကဘၣ်လဲၤအိၣ်ဒီးပှၤကညီကစီၤပၤတဂၤန့ၣ် နကဘၣ်လဲၤတူၢ်တၢ်ကမၣ်လၢပှၤကညီကစီၤပၤတဂၤန့ၣ်အိၣ်, ခီဖျိလၢနၤန့ၣ် နနာ်က့ၣ်, ဒီးဖဲလၢပှၤကညီကစီၤပၤထူဖၣ်သးကမီၤတၢ်ဆၢကတီၢ်န့ၣ် နလဲၤမၤတၢ်အၢတၢ်သီ နလဲၤမၤတရီတပါကစီၤပၤတဂၤန့ၣ် အဃိသတးန့ၣ်ဒီး နကဘၣ်လဲၤတူၢ်တၢ်ကမၣ်လၢကစီၤပၤတဂၤန့ၣ်အဂီၢ်ထံးလီၤ. စးထီၣ်ခဲအံၤဒီးဆူညါန့ၣ် လဲၤတူၢ်က့ၤတၢ်ကမၣ်လၢကစီၤပၤတဂၤန့ၣ် အိၣ်တုၤဝံၤ, မ့ၢ်ဝံၤမးဒီးဟဲက့ၤက့ၤလၢပၢ်အိၣ်. အခဲအံၤန့ၣ် ဟးထီၣ်က့ၤလၢပၢ်တၢ်လီၢ်တၢ်ကျဲ, လိၣ်လီၤက့ၤနသးလၢပှၤကညီမုၣ်တဂၤလီၤန့ၣ် လဲၤက့ၤလၢကစီၤပၤတဂၤန့ၣ်အိၣ်. နမ့ၢ်တလဲၤတူၢ်တၢ်ကမၣ်လၢကစီၤပၤတဂၤန့ၣ်အိၣ်ဘၣ်န့ၣ် ပၢ်ကလဲၤလူၤက့ၤနၤတုၤလၢအတုၤလီၤ. ပှၢ်ဖဲန့ၣ်ဘျီဒီး သီသံၣ်ကစီၤပၤန့ၣ် အဝဲတဲဖိမုၣ်ကန့ၣ်ဝံၤဘျီဒီး နီၢ်စံၣ်လီၤဖိမုၣ်ဝံၤဘျီန့ၣ်နီၤ, ဖဲန့ၣ်ဘျီဒီး သီသံၣ်မိၢ်မုၣ်ကနီၤတဘိန့ၣ် အဝဲဘၣ်ဟးထီၣ်က့ၤဝဲဒၣ်လၢအပၢ်နူၢ်ကၠီၤဒ်သိးအပၢ်ဒူအီၤအသိး အပၢ်ဟ့ၣ်အီၤတၢ်စံၣ်ညီၣ်အသိးန့ၣ်, ဒီးသီသံၣ်မိၢ်တဘိန့ၣ် တုၤလၢအဝဲဟးထီၣ်ဝဲလၢတၢ်ချၢလၢခိခိၣ်လီၤဒီး အဝဲလိၣ်လီၤက့ၤသးလၢပှၤကညီမုၣ်တဂၤနီၤ. ဒီးအဝဲလိၣ်လီၤက့ၤသးလၢပှၤကညီမုၣ်တဂၤဒိၣ်တၢ်ဂ့ၤဒိၣ်တၢ်ဝါဘျီဒီး တၢ်တဝီညါန့ၣ်န့ၣ်, ဖဲန့ၣ်အဝဲဘၣ်လဲၤတူၢ်ဝဲဒၣ်တၢ်ကမၣ်လၢပှၤကညီကစီၤပၤအအိၣ်နၤ. ဒီးဖဲန့ၣ်ဘျီဒီး အဝဲလဲၤလိၣ်လီၤသးလၢပှၤကညီမုၣ်ဒိၣ်တၢ်ဂ့ၤဂ့ၤဝါဝါဃံလၤတဂၤလီၤဒီး အဝဲလဲၤဃီၤဝဲဒၣ်လၢစီၤပၤအၤဟရိၣ်အအိၣ်န့ၣ်, အဝဲလဲၤဃီၤဝဲဒၣ်လၢစီၤပၤအၤဟရိၣ်အအိၣ်ဘျီဒီး ဖဲန့ၣ်အဆၢကတီၢ်န့ၣ်န့ၣ်, စီၤပၤအၤဟရိၣ်ခီန့ၣ်ဒီး အဝဲဘၣ်လၢဆ့ၣ်နီၤထူကဖၣ်သၣ်ကမီၤတၢ်နၤ, အဝဲဆ့ၣ်နီၤထူကဖၣ်သၣ်ကမီၤတၢ်ဖဲန့ၣ် အဆၢကတီၢ်ဘျီဒီး ပကတဲ သီသံၣ်မိၢ်တဘိန့ၣ် လၢဝဲလိၣ်အသးလၢပှၤကညီမုၣ်န့ၣ် အဝဲလဲၤဃီၤဝဲဒၣ်လၢကစီၤပၤကပၤလီၤဒီးဖဲန့ၣ်နီၤ, ကစီၤပၤဒီးတုၤလၢထူဖၣ်သၣ်ကမီၤတၢ်ဝံၤလီၤဒီး ကၠီလီၤမဲာ်လီၤန့ၣ် ထံၣ်ဝဲဒၣ်လၢမုၢ်ဃံလၤတဂၤ ဒီးတုၤလၢကစီၤပၤန့ၣ် ထံၣ်ဃီၤဝဲဒၣ်ပှၤကညီမုၣ်ဒိၣ်တၢ်ဂ့ၤဂ့ၤဝါဝါဃံလၤတဂၤဘျီဒုန့ၣ်ဒီး ကစီၤပၤန့ၣ် အဝဲစံးဝဲဒၣ် သီသံၣ်မိၢ်တဘိန့ၣ်, ဝ့ၢ်, နမတၤတဂၤလဲၣ်, နကဲတၢ်မနုၤတမံၤလဲၣ်. ဒီးဖဲန့ၣ်ဘျီဒီးသီသံၣ်မိၢ်တဘိန့ၣ်ခီဒီး အဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ယၤအံၤ ယမ့ၢ်ပှၤကညီဖဲလီၤ. ယမ့ၢ်ဝဲဒၣ်ဖုယ့ၤသ့းအလံၤမုၣ်မးယၤန့ၣ်, ယမ့ၢ်ဝဲဒၣ်ဖုယ့ၤသ့းအလံၤမုၣ်အဃိသတးဒီး ခဲန့ၣ်န့ၣ် ဖုယ့ၤသ့းန့ၣ် အဝဲတဲဘၣ်ယၤလၢ မၢယဟဲအိၣ်ဒီးနၤ, မၢယဟဲတိစၢၤမၤစၢၤတၢ်ဒီးနၤ, မၢယဟဲအိၣ်ဘူးဖဲနကပၤအံၤနီတစှၤကီးသီနီၤ. ဒီးဖဲန့ၣ်ဘျီဒီးကစီၤပၤနာ်က့သ့ၣ် တုၤလၢထံၣ်လီၤဝဲဒၣ်တၢ်ပိာ်မုၣ်တဂၤဒိၣ်တၢ်ဂ့ၤတၢ်ဝါလီၤဒီး ဝဲနာ်က့သ့ၣ်န့ၣ် သးမိၣ်သးဆီတလဲတကဲးကဲးအံၤလီၤ. နာ်သက့ခီဒီး ခီဖျိလၢအဝဲဟဲဒီးမၤတၢ်တၢ်ထူကဖၣ်အဂ့ၢ်ကျိၤထူကဖၣ်သၣ်ကမီၤတၢ်တဝံၤဒံးဘၣ်အဃိသတးန့ၣ်ဒီး အဝဲဒုးဆီတလဲအသးတသ့ဘၣ်နၤ, မၤကြီတၢ်တသ့ဘၣ်. တဖျၢၣ်ညါန့ၣ်ဘျီဒီး ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်သီသံၣ်မိၢ်တဘိန့ၣ်, ဒ့မုၣ်, မ့မ့ၢ်ကန့ၣ်ခီဒီး နမ့ၢ်ဟဲအိၣ်ဒီးကစီၤပၤဒုးဟဲအိၣ်သ့လီၤမၢ်. ဒ်နဖုတဲနၤအသိးဒီး နမ့ၢ်ဘၣ်ဟဲအိၣ်ဒီးဟဲအိၣ်ယၤ. မ့မ့ၢ်လၢနဖုဒုးဟဲဟးလၢကစီၤပၤအိၣ်ဝံၤလံ ဖဲအပူၤကွံာ်စှၤနံၤစှၤသီန့ၣ်. ဒီးဖဲန့ၣ်ဘျီဒီး ပကတဲကစီၤပၤဒီးသီသံၣ်မိၢ်န့ၣ် အဝဲသ့ၣ်ဆ့ၣ်နီၤတဲသကိးတၢ်နၤ. ဒီးကစီၤပၤခီဒီး အဝဲတဲဘၣ်န့ၢ်သီသံၣ်မိၢ်န့ၣ်, နဘၣ်အိၣ်ခိးဒံးယၤနီတစှၤကီးသီဒံးယၤသၢနီၤ, ခဲကနံၣ်ဒုး ယထူဖၣ်သၣ်ကမီၤတၢ်အံၤ တၢ်ဆၢကတီၢ်တပှဲၤထီၣ် 7 သီဒံးဘၣ်အဃိသတးန့ၣ်ဒီး အိၣ်ခိးဆိယၤဖဲနီတစှၤကီးသီလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲဆ့ၣ်နီၤဒီးထူဖၣ်သၣ်ကမီၤတၢ် ဒီးနီၢ်တုၤလၢတၢ်ဆၢကတီၢ်ပှဲၤထီၣ်ဝဲဒၣ် 7 သီ, ဒီးအဝဲဆ့ၣ်နီၤထူဖၣ်သၣ်ကမီၤတၢ်တုၤလၢတၢ်ဆၢကတီၢ်ပှဲၤထီၣ်ဝဲဒၣ် 7 သီဝံၤလံဧါ. ဖဲန့ၣ်ဘျီဒီးကစီၤပၤန့ၣ် စးထီၣ်ဆီတလဲက့ၤဝဲဒၣ်အတၢ်အိၣ်မူလၢအဂၤတမံၤနၤနီၤ. တၢ်တဝီညါန့ၣ်ဒုး ဆ့ၣ်နီၤတဲသကိးဝဲဒၣ်တၢ်ဒီးသီသံၣ်မိၢ်လၢဟဲလိၣ်အသးလၢပှၤကညီမုၣ်တဂၤန့ၣ် ပှၢ်ဖဲန့ၣ် သုသ့ၣ်ဆ့ၣ်နီၤတဲသကိးတၢ်ခံဂၤနၤ. ဒီးသုသ့ၣ်ဆ့ၣ်နီၤတဲသကိးတၢ်ခံဂၤဘျီဒီး ကစီၤပၤန့ၣ် အဝဲစံးဝဲဒၣ်သီသံၣ်မိၢ်န့ၣ်, ဒီးဒ့မုၣ် နဟဲအိၣ်ဒီးကၠီဖဲဒုး နဟဲအိၣ်ဒီးကစီၤပၤဖဲန့ၣ် မ့ၢ်နဖု မၢနဟဲအိၣ်က့ၤနီၢ်ပှဲၤသီလဲၣ်. ဒီးသီသံၣ်မိၢ်တဘိန့ၣ်ဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ယဖုဒုးမၢယဟဲအိၣ်ဒီးနၤပှဲၤသီလဲၣ်ဒုးတသ့ၣ်ညါဘၣ်. ယဖုမၢယဟဲအိၣ်ဒီးနၤတုၤလၢနနီၢ်က့ၤယၤတစုလီၤ. အဃိသတးဒီးယဖုန့ၣ်တဲဘၣ်ယၤလၢ မၢယဟဲအိၣ်ဒီးနၤတုၤလၢတၢ်ဆၢကတီၢ်ပှဲၤလီၤ. ဒီးဖဲန့ၣ်ဘျီဒီးကစီၤပၤဒီးဆိကမိၣ်ဝဲဒၣ်လၢသီသံၣ်မိၢ်န့ၣ် အကဲပှၤကညီမူးမူးနီၢ်နီၢ်လၢအမ့ၢ်ဝဲဒၣ်ဖုယ့ၤသ့းအပှၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်ဆိကမိၣ်ဝဲဒၣ်လၢ သီသံၣ်မိၢ်တဘိန့ၣ် တမ့ၢ်ဝဲဒၣ်သီသံၣ်မိၢ်ဘၣ်, မ့ၢ်ဝဲဒၣ်ပှၤခူပှၤကညီမူးမူးနီၢ်နီၢ်ဝံၤဘျီဒီး ကဲဝဲဒၣ်ဖုယ့ၤသ့းအပှၤ ဖုယ့ၤသ့းအလံၤမုၣ်လီၤတံၢ်လီၤဆဲးတဂၤလီၤ. ဒီးဖဲန့ၣ်ဘျီဒီးပကတဲကစီၤပၤန့ၣ် အဆ့ၣ်နီၤထူဖၣ်သၣ်ကမီၤတၢ်ပှဲၤထီၣ်ဝံၤ 7 သီနာ်က့သ့ၣ်န့ၣ် အဝဲတက့ၤလၢအနူၢ်ကၠီလၢၤဘၣ်နီၤ. တၢ်တဝီညါန့ၣ် အဝဲသူၣ်စဲသးစဲဝဲဒၣ်လၢကအဲၣ်လီၤဘၣ်သးဒီး သီသံၣ်မိၢ်တဘိန့ၣ် လၢအလိၣ်အသးပှၤကညီမုၣ်န့ၣ်. ဒီးသုသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်တၢ်ဆၢကတီၢ်တနံၤနံၤတသီသီ တနံၤနံၤတသီသီ တုၤလၢတၢ်ဆၢကတီၢ်ထီၣ်ဘးအနံၤသီအါဘျီန့ၣ် စီၤပၤန့ၣ် အဝဲသးဆီတလဲလၢ အသူၣ်အိၣ်သးအိၣ်ဝဲဒၣ်အဲၣ်လီၤဘၣ်သးဒီး သီသံၣ်မိၢ်တဘိန့ၣ်. ဒီးသီသံၣ်မိၢ်တဘိနာ်က့သ့ၣ်ဒီး တုၤလၢအဝဲတဲသကိးတၢ်ပိၢ်တၢ်တဲတၢ်တၢ်ဘၣ်ထွဲဒီးကစီၤပၤအနံၤသီအါထီၣ်အါထီၣ်ဖဲန့ၣ်ဘျီဒီး အဝဲနာ်က့သ့ၣ်အဲၣ်ဘၣ်ကစီၤပၤယ့ၢ်လီၤနၤဧၢနီၤ. ဒီးဖဲန့ၣ်ဘျီဒီး ပကတဲကစီၤပၤဒီးသီသံၣ်မိၢ်အသုခံဂၤန့ၣ် သုသ့ၣ်တၢ်ဘၣ်ထွဲတနံၤဒီးတနံၤအါထီၣ်အါထီၣ်အဃိသတးဒီး အသုခံဂၤန့ၣ် အဲၣ်လီၤဘၣ်စၢၤလိာ်သး. ဒီးတုၤလၢအသုသ့ၣ်အဲၣ်လီၤဘၣ်စၢၤလိာ်အသးဘျီဒုန့ၣ် ဖဲန့ၣ်န့ၣ် ပကတဲကစီၤပၤဒီးသီသံၣ်မိၢ်န့ၣ်နီၤ အိၣ်ဃုာ်ဘၣ်စၢၤလိာ်အသးန့ၣ်လီၤ. ဒီးတုၤလၢအသုသ့ၣ်အိၣ်ဃုာ်လိာ်သးအနံၤသီအါဘျီဒီး ကစီၤပၤန့ၣ် အဝဲဆိကမိၣ်လီၤဝဲဒၣ်တၢ်အံၤ, ယၤယဟဲလၢပှၢ်ဖးဒိၣ်ဖးယီၤပူၤတဘျုးနံၤတဘျုးသီလံမုၢ်. ဘၣ်ဒီးဒုး ယကဘၣ်က့ၤကွၢ်က့ၤ ယထံယကီၢ်ယပျဲၢ်ယဘီၣ်လၢယနူၢ်ယကၠီၤလီၤ. ယအိၣ်ဖဲအံၤအနံၤသီအါထီၣ်ဒုးတကဲထီၣ်လၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး သီသံၣ်မိၢ်တဘိန့ၣ်န့ၣ်နီၤ, တုၤလၢ အဝဲအိၣ်ဝဲဒၣ်ဒီးကစီၤပၤအနံၤသီအါထီၣ်ဒီး ကစီၤပၤနာ်က့သ့ၣ်နီၣ်လီၤသးလၢကဘၣ်က့ၤလၢနူၢ်ကၠီၤဘျီဒီး ကစီၤပၤအၤဟရိၣ်န့ၣ် တဲဘၣ်န့ၢ်ဝဲဒၣ်သီသံၣ်မိၢ်န့ၣ်, ဒ့မုၣ်ဧၢ, ကၠီအိၣ်လၢပှၢ်ဖးဒိၣ်ပူၤန့ၣ်တဘျုးနံၤတဘျုးသီလံ, ကၠီကဘၣ်က့ၤလၢကၠီထံကၠီကီၢ်လီၤ. ဒ်သိးကၠီကဲကစီၤပၤတဂၤအသိးဒီး ကၠီကဘၣ်က့ၤကွၢ်ထွဲက့ၤထံဖိကီၢ်ဖိပျဲၢ်သ့ၣ်ဘီၣ်သ့ၣ်လၢအိၣ်တ့ၢ်လၢနူၢ်ပူၤကၠီပူၤသ့ၣ်တဖၣ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်တုၤလၢအဝဲတဲဘၣ်သီသံၣ်မိၢ်တဂၤန့ၣ်ဝံၤဘျီဒုန့ၣ်န့ၣ်နီၤ ဖဲန့ၣ်န့ၣ် သီသံၣ်မိၢ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကၠီကစီၤပၤဧၢ, နကက့ၤပှဲၤနံၤပှဲၤသီညါလဲၣ်. ဒီးပအိၣ်ဃုာ်ဖဲအံၤန့ၣ် တၢ်ဆၢကတီၢ်တဘျုးနံၤတဘျုးသီလံ, နကက့ၤညီလၢနခူနဝ့ၢ်နနူၢ်နကၠီၤ, နမ့ၢ်က့ၤဒုးယအိၣ်တ့ၢ်တဂၤတမုာ်ဘၣ်. ဒီးဖဲန့ၣ်ဘျီဒီးကစီၤပၤဟီဒီး အဝဲတဲဘၣ်န့ၢ်ဝဲဒၣ်သီသံၣ်မိၢ်န့ၣ်, ဒ့မုၣ်ဧၢ, ကၠီဒုးကဘၣ်က့ၤနၤ, ကၠီကက့ၤနီၣ်ဖဲတၢ်ဆၢကတီၢ် 7 သီနီၤ, ကၠီကက့ၤ 7 သီဝံၤန့ၣ် ကၠီကဟဲက့ၤတၢ်လၢနအိၣ်လီၤ. တၢ်ဆၢကတီၢ်မ့ၢ်ပှဲၤထီၣ် 7 သီန့ၣ် ကၠီကဟဲက့ၤတၢ်နအိၣ်တုၤလၢအတုၤလီၤ. ဝံသးစူၤ အိၣ်ခိးကၠီဖဲအံၤ နီၣ်တၢ်ဆၢကတီၢ်ဖဲ 7 သီနီၤ. ဒီးသီသံၣ်မိၢ်ခီဒုန့ၣ်ဒီး တုၤလၢကစီၤပၤခီန့ၣ် တဲဘၣ်န့ၢ်အီၤလၢမၢအိၣ်ခိးဖဲပှၢ်ဖးဒိၣ်ဖဲထံလီၤဆူတၢ်ဆၢကတီၢ် 7 သီဘျီဒီး အဝဲတဲဘၣ်န့ၢ်ကစီၤပၤန့ၣ်, ကၠီဧၢ, နမ့ၢ်က့ၤတၢ်ဆၢကတီၢ် 7 သီဒီး 7 သီယါနီၤ, တဘၣ်လိၣ်မၤတၢ်ဆၢကတီၢ်တလၢန့ၢ် 7 သီတဂ့ၤ. ဒ့မုၣ်ဒုး အိၣ်ဃုာ်ဒီးနၤတၢ်ဘၣ်ထွဲအါထီၣ်အဃိသတးဒီး ဒ့မုၣ်အဲၣ်ဘၣ်နၤသပှၢ်ကတၢၢ်လီၤ. မ့ၢ်သ့မ့ၢ်ဘၣ်န့ၣ် ဒ့မုၣ်တဘၣ်သးဟးဖးယံၤဒီးနၤဘၣ်. ဒီးကစီၤပၤခီဒီးတဲဘၣ်န့ၢ်သီသံၣ်မိၢ်တဘိန့ၣ်, အၢ ဒ့မုၣ်ဧၢ, ကၠီကက့ၤတၢ်ဆၢကတီၢ် 7 သီလီၤ. ကၠီကက့ၤတၢ်ဆၢကတီၢ် 7 သီန့ၣ် ကၠီကက့ၤကွၢ်ထွဲက့ၤ ကၠီခ့ပှၤပျဲၢ်သ့ၣ်ဘီၣ်သ့ၣ်လၢနူၢ်ပူၤကၠီပူၤမ့ၢ်ဘျီန့ၣ် ကၠီကဟဲက့ၤလီၤနီၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲမၢလီၤတံၢ်ပာ်ဝဲဒၣ်လၢ က့ၤဝဲဒၣ်တၢ်ဆၢကတီၢ် 7 သီမ့ၢ်ဝံၤန့ၣ် ကဟဲက့ၤက့ၤဝဲဒၣ်လၢ အမါသးဘိလၢပကတဲဝဲဒၣ်မ့ၢ်ဝဲဒၣ်သီသံၣ်မိၢ်တဘိန့ၣ်အိၣ်နီၤ. ဒီးတုၤလၢကစီၤပၤန့ၣ် အဝဲကက့ၤဘျီန့ၣ်ဧါ, ဖဲန့ၣ်န့ၣ် အဝဲဃဲလီၤဝဲဒၣ်ပသံးလၢအစုလိၤတဘိန့ၣ်, ဒီးအဝဲဃဲလီၤဝဲဒၣ်ပသံးလၢအစုလိၤတဘိလီၤဒီး ထုးလီၤဝဲဒၣ်ဒီးတၢ်ကံးညာ်ဂီၤဂီၤတက့ၢ်, ထုးလီၤဝဲဒၣ်ဒီးတၢ်ကံးညာ်ဂီၤဂီၤတက့ၢ်ဝံၤလီၤဒီး ပာ်လီၤဝဲဒၣ်ပသံးလၢတၢ်ကံးညာ်ဂီၤဂီၤတက့ၢ်န့ၣ် ကိးလီၤဒီးဘိၣ်တံၢ်လီၤဝဲလီၤဝံၤလီၤန့ၣ်နီၤ ဟ့ၣ်လီၤဝဲဒၣ်သီသံၣ်မိၢ်န့ၣ်, အဝဲဟ့ၣ်လီၤဝဲဒၣ်သီသံၣ်မိၢ်လီၤဒီး အဝဲတဲဘၣ်န့ၢ်ဝဲဒၣ်သီသံၣ်မိၢ်န့ၣ်နီၤ, ယတၢ်အဲၣ်သးဘိဧၢ, ခဲဒုးကၠီကက့ၤလီၤနီၤ. ကၠီကက့ၤဝံၤဘျီန့ၣ် ကၠီကဟဲက့ၤဒၣ်လၢနအိၣ်, အခဲတချုးလၢကၠီက့ၤဒံးဘၣ်န့ၣ် ကၠီကဟ့ၣ်တ့ၢ်နၤပသံးအတၢ်အဲၣ်တၢ်ပနီၣ်နီၤ. ဒီးဖဲန့ၣ်တုၤလၢကစီၤပၤန့ၣ် အဝဲဟ့ၣ်တ့ၢ်ဝဲဒၣ်သီသံၣ်မိၢ်လၢအပသံးတၢ်အဲၣ်တၢ်ပနီၣ်တဘိဝံၤလီၤဒီး အဝဲခါထီၣ်ခီၣ်လီၤက့ၤက့ၤဝဲဒၣ်လၢအထံအကီၢ် ဒီးတုၤလၢအဝဲက့ၤက့ၤဝဲဒၣ်လၢအထံအကီၢ်ဘျီဒုန့ၣ်န့ၣ် တၢ်တဝီညါန့ၣ်န့ၣ် သီသံၣ်မိၢ်န့ၣ်ဒီး ပကတဲအိၣ်ခိးဝဲဒၣ်အတၢ်အဲၣ်သးဘိကစီၤပၤလၢ မ့ၢ်တၢ်ကဟဲက့ၤဆံးယံာ်ဆံးမီၢ်လဲၣ်. အိၣ်ခိးဝဲဒၣ်တၢ်ဆၢကတီၢ်တသီ ခံသီ သၢသီ လွံၢ်သီ တုၤလၢတၢ်ဆၢကတီၢ်ပှဲၤထီၣ် 7 သီတနံၤဘျီန့ၣ်နီၤ သီသံၣ်မိၢ်န့ၣ်ပှဲၤဒီးတၢ်သးခုလီၤ လၢပှၢ်ဖးဒိၣ်ဖးယီၤပူၤန့ၣ် အဝဲသးခုဝဲဒၣ်ခီဖျိလၢ အဝၤကစီၤပၤဟဲက့ၤကတုၤနၤနီၤ. ဒီးတၢ်တနံၤန့ၣ် အိၣ်ခိးဝဲဒၣ်သီသီတနံၤန့ၣ် တထံၣ်ဝဲဒၣ်အတၢ်အဲၣ်သးဘိလၢကစီၤပၤဟဲက့ၤပၢၢ်ထီၣ်ဘၣ်. ဒီးတုၤလၢမုၢ်ဘၣ်မုၢ်ဟါတထံၣ်ဝဲဒၣ်အတၢ်အဲၣ်သးဘိကစီၤပၤန့ၣ် ဟဲက့ၤပၢၢ်ထီၣ်ဘၣ်လီၤဒီး ပကတဲသီသံၣ်မိၢ်န့ၣ် ဆိကမိၣ်လီၤဝဲဒၣ် တၢ်အံၤဒီးယတၢ်အဲၣ်သးဘိတဂၤ တဲတ့ၢ်ပာ်ယၤလၢတၢ်ဆၢကတီၢ်မ့ၢ်ပှဲၤထီၣ် 7 သီတနံၤန့ၣ် ကဟဲက့ၤတုၤလၢယအိၣ်ဒီး တၢ်ဆၢကတီၢ်ပှဲၤထီၣ် 7 သီလံ ခဲအံၤန့ၣ် ဟဲက့ၤတတုၤဒံးလၢယအိၣ်ဒ်လဲၣ်. ဒီးဖဲန့ၣ်ဘျီဒုန့ၣ်ဒီး သီသံၣ်မိၢ်န့ၣ် အဝဲပာ်လီၤသးလၢ အိၣ်ခိးပၠးဝဲဒီးနီၢ်ခဲမုၢ်ဆ့ၣ်တနံၤနၤ မ့ၢ်ပှဲၤထီၣ် 8 သီတနံၤဒုးဘၣ်ဒီးဟဲက့ၤကတုၤဧါသၢ. ဒီးဖဲန့ၣ်ဘျီဒီးတုၤလၢမုၢ်ဆ့ၣ်ထီၣ်တနံၤနာ်က့ၤသ့ၣ်န့ၣ်န့ၣ် ကစီၤပၤန့ၣ် အဝဲတဟဲက့ၤတုၤဒၣ်က့ၤလၢသီသံၣ်မိၢ်အိၣ်ဘၣ်နၤ. ဒီးသီသံၣ်မိၢ်န့ၣ်ဒီး အဝဲအိၣ်ခိးဝဲဒၣ်တၢ်အံၤကလဲၣ်. ယတၢ်အဲၣ်သးဘိတဂၤဒီး ဟ့ၣ်တ့ၢ်ပာ်ယၤဒီးပသံးမူးမူးနီၢ်နီၢ် တဲယၤလၢကဟဲက့ၤတုၤက့ၤလၢယအိၣ် ဒီးတၢ်ဆၢကတီၢ်မ့ၢ်ပှဲၤထီၣ် 7 သီန့ၣ် နာ်သက့ခီဒီးတဟဲက့ၤတုၤဒံးလၢယအိၣ်ဒုး မ့ၢ်လိၣ်ကမၣ်သးဒ်လဲၣ်နၤ. တၢ်တဝီညါန့ၣ် သီသံၣ်မိၢ်န့ၣ် အဝဲပာ်လီၤသးလိၣ်ဘၣ်, အိၣ်ခိးအါထီၣ်နီၢ်တၢ်ဆၢကတီၢ်နီၢ် 7 သီ, ခဲလၢာ်ခဲဆ့ 14 သီ, 14 သီလံမး ဟဲက့ၤမ့ၢ်တတုၤဒံးလၢယအိၣ်ဘၣ်ဒီး ယကက့ၤက့ၤလီၤ. ယတၢ်အဲၣ်သးဘိတဂၤတဲပာ်ယၤလၢတၢ်ဆၢကတီၢ်မ့ၢ်ပှဲၤထီၣ် 7 သီန့ၣ် ကဟဲက့ၤတုၤက့ၤလၢယအိၣ်ဒီး ခဲအံၤတၢ်ဆၢကတီၢ်ပှဲၤထီၣ် 7 သီလံ ဟဲက့ၤတတုၤဒံးဘၣ် ယကအိၣ်ခိးအါထီၣ်ဒီးနီၢ် 7 သီဒီး ယအိၣ်ခိးအါထီၣ်ဒီးနီၢ် 7 သီလံမး ဟဲက့ၤမ့ၢ်တတုၤဒံးလၢယအိၣ်ဘၣ်ဒီး တၢ်ဝဲဒုး ယတအိၣ်ခိးလၢၤဘၣ် ယကက့ၤက့ၤလၢယခူယဝ့ၢ်ယထံယကီၢ်လၢယပၢ်အိၣ်က့ၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲသီသံၣ်မိၢ်တဘိန့ၣ် အဝဲအိၣ်ခိးဝဲဒၣ်ကစီၤပၤအခိၣ်န့ၣ် လၢပှၢ်ဖးဒိၣ်ပူၤ အိၣ်ခိးအိၣ်ခိးအါလီၤဝဲဒၣ်ဒီး တုၤလၢတၢ်ဆၢကတီၢ်ထီၣ်ပာ်ဒီး 7 သီနာ်က့သ့ၣ်န့ၣ် ကစီၤပၤန့ၣ် တဟဲက့ၤတုၤက့ၤလၢအိၣ်ဘၣ်နၤဧၢနီၤ. ဒီးတုၤလၢကစီၤပၤန့ၣ် ဟဲက့ၤတတုၤလၢအိၣ်ဘၣ်လီၤဒီး ပမ့ၢ်ဘၣ်တဲန့ၣ် သီသံၣ်မိၢ်တဘိန့ၣ် နာ်သက့န့ၣ်န့ၣ် ခီဖျိလၢအဝဲအိၣ်ဃုာ်ဘၣ်ဒီးကစီၤပၤအဃိသတးန့ၣ်ဒီး အဝဲဒၢထီၣ်နၤလီၤ. ဒီးဖဲလၢအဝဲဒၢထီၣ်ဘျီန့ၣ်ဒီး အအိၣ်ထီၣ်ဝဲဒၣ်ဒီးအဒံၣ်တဖျၢၣ်, အအိၣ်ထီၣ်ဝဲဒၣ်ဒီးအဒံၣ်တဖျၢၣ်လၢအဟၢဖၢဝံၤလီၤန့ၣ်န့ၣ် သီသံၣ်မိၢ်န့ၣ် အဝဲပာ်လီၤသးလၢ တၢ်တဝီညါဒုး ယအိၣ်ခိးပသ့ ယဝၤတဂၤတၢ်ဆၢကတီၢ်န့ၣ် ဒ်အတဲပာ်ယၤ 7 သီနာ်သက့သ့ၣ် ဟဲက့ၤတတုၤဘၣ်. ယအိၣ်ခိးအါထီၣ်ကဒီးဒီးတၢ်ဆၢကတီၢ် 7 သီလံ ဟဲက့ၤတတုၤဒံးဘၣ်အဃိသတးန့ၣ်န့ၣ် သီ သီသံၣ်မိၢ်တဘိန့ၣ် အဝဲဆၢတဲာ်လီၤအသးလၢ ကက့ၤက့ၤလၢအခိၣ်အဝ့ၢ်လၢအထံကီၢ်လၢအပၢ်အိၣ်ဝံၤဘျီန့ၣ်န့ၣ်နီၤ, ဖဲလၢအမ့ၢ်က့ၤန့ၣ် ကပာ်တီၢ်န့ၢ်က့ၤဝဲဒၣ်အဝၤကစီၤပၤလၢအမ့ၢ်ဝဲဒၣ်တၢ်အဲၣ်သးဘိလၢအဒံၣ်တဖျၢၣ်, ဒ်သိးလၢအတၢ်အဲၣ်သးဘိကစီၤပၤမ့ၢ်ဟဲက့ၤန့ၣ် ကထံၣ်န့ၢ်က့ၤဝဲဒၣ်အဒံၣ်တဖျၢၣ်န့ၣ်လီၤ. ဒီးဖဲန့ၣ်ဘျီဒီးသီသံၣ်မိၢ်န့ၣ် အဝဲထုးလီၤဝဲဒၣ်တၢ်ကံးညာ်ဂီၤဂီၤတဘ့ၣ်လၢ အတၢ်အဲၣ်သးဘိကစီၤပၤဘိၣ်ဘၢလီၤန့ၢ်အီၤလၢပသံးန့ၣ်, ဒီးဖဲန့ၣ်ဘျီဒီးလၢတၢ်ကံးညာ်ဂီၤဂီၤတဘ့ၣ်န့ၣ် ကအိၣ်န့ၣ်အိၣ်ဝဲဒၣ်ဒီးပသံးတဘိလီၤဒီး သီသံၣ်မိၢ်တဘိန့ၣ်နီၤ, အဝဲဘိးလီၤဝဲဒၣ်လၢအဒံၣ်တဖျၢၣ်လၢအကိာ်ပူၤလီၤဒီး ခါလီၤဝဲဒၣ်တီတီဝဲဖဲတၢ်ကံးညာ်ဂီၤဂီၤတက့ၢ်န့ၣ်အကိာ်ဝ့ၤ, ဒီးဖဲန့ၣ်လီၤဒီးပာ်လီၤဝဲဒၣ်လၢ တၢ်ကံးညာ်ဂီၤဂီၤတက့ၢ်န့ၣ်အကိာ်ဝ့ၤန့ၣ် တပူၤဃီဒီးပသံးတဘိလၢအတၢ်အဲၣ်သးဘိကစီၤပၤဟ့ၣ်အီၤန့ၣ်လီၤ ဘိၣ်ဘၢဝဲဒၣ်တပူၤဃီ, ဒီးတုၤလၢအဝဲဘိၣ်ဘၢလီၤဝဲဒၣ်တပူၤဃီဝံၤလီၤန့ၣ်နီၤ ပာ်လီၤဝဲဒၣ်လၢထံကျိကၢၢ်နံၤကပၤန့ၣ်ဃဲကျါ, ဒီးအဝဲပာ်လီၤဝဲဒၣ်လၢထံကျိကၢၢ်နံၤအကပၤဘျီဒ်န့ၣ် ဖဲန့ၣ်ဒီး အဝဲဒွးဝဲဒၣ်လၢ အတၢ်အဲၣ်သးဘိကစီၤပၤမ့ၢ်ဟဲက့ၤတုၤန့ၣ် ကထံၣ်န့ၢ်က့ၤဝဲဒၣ်တၢ်ကံးညာ်ဂီၤဂီၤတက့ၢ်ဒီးပသံးတဘိဒီးအဒံၣ်တဖျၢၣ်, ဒီးတုၤလၢအဝဲပာ်လီၤဝဲဒၣ်တၢ်ကံးညာ်ဂီၤဂီၤတက့ၢ်ဒီးအဒံၣ်တဖျၢၣ်ဒီးပသံးတဘိ ဘိၣ်ဘၢလီၤဃာ်ဝဲဒၣ်ပာ်ဝဲဒၣ်ဖဲထံကျိနံၤကပၤဝံၤလီၤဒီး သီသံၣ်မိၢ်တဘိန့ၣ် က့ၤယူၤက့ၤလီၤဝဲဒၣ်လၢထံလာ်လၢထံလီၤဆူခံဒါက့ၤဝဲဒၣ်လၢအထံကီၢ်န့ၣ်လီၤ. ဒီးဖဲန့ၣ်ဘျီဒီး မ့မ့ၢ်လၢကစီၤပၤခီဒီး အဝဲက့ၤက့ၤဝဲဒၣ်လၢအထံကီၢ်ခီန့ၣ် ခီဖျိလၢအဝဲကဲကစီၤပၤတဂၤအသိးန့ၣ်ဒီး တၢ်ဖံးတၢ်မၤပ့ၤပိာ်လၢထံလီၢ်ကီၢ်ပူၤ ဘၣ်ပၢထံပၢကီၢ် ဘၣ်ရဲၣ်ကျဲၤတၢ်လၢအခ့အပှၤအပျဲၢ်အဘီၣ်အဂီၢ်န့ၣ် အတၢ်ဆၢကတီၢ်ယံၤဖိနၤနီၤ. ဒီးအတၢ်ဆၢကတီၢ်န့ၣ် ပှဲၤလီၤ 14 သီလံနာ်သက့န့ၣ် အဝဲတနီၣ်ဘၣ်လၢကဘၣ်ဟဲက့ၤက့ၤလၢပှၢ်ဖးဒိၣ်ပူၤဘၣ်, အဝဲတနီၣ်ဘၣ်ဝဲလၢ အအၢၣ်လီၤပာ်တၢ်ဒီး အမါသီသံၣ်မုၣ်လၢတၢ်ဆၢကတီၢ် 7 သီပှဲၤထီၣ်န့ၣ် ကဟဲက့ၤဘၣ်နီၤ. ခီဖျိလၢဝဲမၤတၢ်လၢန့ၣ်ယ့လ့အံၤက့ ဖျ့မုၢ်ဖျ့ဖျိဒီးတၢ်ဖံးတၢ်မၤပ့ၤပိာ်လီၤဒီး အဝဲသးပ့ၤနီၣ်က့ၤဝဲဒၣ်တၢ်ဆၢကတီၢ် 7 သီလၢဝဲအၢၣ်လီၤပာ်ဝဲဒၣ်အမါသီသံၣ်မိၢ်န့ၣ် ဒီးကစီၤပၤန့ၣ် တုၤလၢအဝဲဖံးမၤတၢ်မနုၤမတၤဝံၤလီၤဒီး အဝဲနီၣ်လီၤဘၣ်တဲဝဲ, အံၤ, တၢ်အံၤယအၢၣ်လီၤပာ်ယတၢ်အဲၣ်သးဘိလၢ တၢ်ဆၢကတီၢ်မ့ၢ်ပှဲၤထီၣ် 7 သီန့ၣ် ယကက့ၤဃီၤလၢအအိၣ်ဒီး အခဲအံၤတၢ်ဆၢကတီၢ်ပှဲၤထီၣ် 7 သီမးတကးဒီး တၢ်ဆၢကတီၢ်တုၤလၢအသီ 20 လံ ယတက့ၤဘၣ်ဒံးမုၢ်နီၤ. ဒီးဖဲန့ၣ်ဘျီဒုန့ၣ်ဧါနီၤ ကစီၤပၤဒီးအဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, အခဲအံၤဒုးတယံာ်တမီၢ်ဘၣ်ဒုး ယကဘၣ်က့ၤက့ၤလၢပှၢ်ဖးဒိၣ်ပူၤလီၤ, ယတၢ်လဲၤတၢ်က့ၤအိၣ်တခါ ဒီးအခ့အပှၤအပျဲၢ်အဘီၣ်ဒုးဟီဒုးဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ဝံသးစူၤ အိၣ်တီၢ်ဒီးပှၤနီၢ်တသီသီသုနီၤ, တၢ်ဖံးတၢ်မၤလၢထံလီၢ်ကီၢ်ပူၤတဝံၤဒံးဒီး အိၣ်ခိးဒီးလၢတၢ်ဆၢကတီၢ်ပှဲၤထီၣ်တသီဒီး တၢ်ဖံးတၢ်မၤမ့ၢ်လီၤဃိတစဲးမးက့ၤက့ၤမးနီၤ. ဒီးကစီၤပၤနာ်က့သ့ၣ်ဒီးကွၢ်ဒီးလၢလီၢ်ခံအီၤဒီး တၢ်ဖံးတၢ်မၤလၢနူၢ်ပူၤကၠီၤပူၤထံလီၢ်ကီၢ်ပူၤတဝံၤဒံးက့အဃိသတးန့ၣ်ဒီး အဝဲအိၣ်အါလီၤဒီးနီၢ်တသီဒီးနၤနီၤ. ဒီးဖဲလၢကစီၤပၤအိၣ်အါလီၤဒီးတၢ်ဆၢကတီၢ်တသီအတီၢ်ပူၤန့ၣ်န့ၣ်နီၤ, ဖဲန့ၣ်န့ၣ် လၢပှၢ်ဖးဒိၣ်ဖးယီၤပူၤဖဲထံကျိနံၤထံလီၤဆူန့ၣ် ဒ့ၣ်အိၣ်ဝဲဒၣ်တဘ့ၣ်နၤနီၤ. ဒ့ၣ်တဘ့ၣ်န့ၣ် တပြံသးနးတၢ်ဘၣ်. ဒ့ၣ်တဘ့ၣ်န့ၣ် ဖးဒိၣ်ကံဘျီန့ၣ် အဝဲဟးဃုအီၣ်ဆၣ်နၤ. အဝဲဟးဃုအီၣ်ဆၣ်န့ၣ်ဒီး အဝဲဟးလၢထံကျိကၢၢ်န့ၣ်ဒီး အဝဲထံၣ်ဝဲဒၣ်လၢတၢ်ကံးညာ်ဂီၤဂီၤတက့ၢ် ဘိၣ်ဘၢသးမိၢ်လိၣ်မိၢ်လိၣ်နီၤ. ဒီးဖဲန့ၣ်ဘျီဒီး ဒ့ၣ်ဖးဒိၣ်တဘ့ၣ်န့ၣ် ကွၢ်ဝဲဒၣ်အ့ၣ် ဒီးတၢ်တခါအံၤ အဘိၣ်လီၤသးမိၢ်လိၣ်ဂီၤဂီၤဖိလီၤအီၣ်လီၤအီၣ်နၤ ဒ့ၣ်န့ၣ်ကွၢ်ဝဲဒၣ်. ဒီးဖဲန့ၣ်ဘျီဒုဒီး ဒ့ၣ်န့ၣ်လဲၤနၢကွၢ်ဝဲဒၣ်တၢ်ကံးညာ်ဂီၤဂီၤတက့ၢ်န့ၣ် မိၢ်လိၣ်မိၢ်လိၣ်လီၤန့ၣ် မၤဒ်သိးအတၢ်နၢဘၣ်အီၤနၢမူနၢမူနၤဧၢနီၤ. တဖျါညါန့ၣ်ဘျီဒီး ဒ့ၣ်တဘ့ၣ်နာ်က့သ့ၣ်န့ၣ် အိၣ်တသ့အိၣ်တဘၣ်က့ဘၣ်နၤနီၤ ဒ့ၣ်ဖးဒိၣ်တဘ့ၣ်န့ၣ်. ဒီးဒ့ၣ်ဖးဒိၣ်တဘ့ၣ်န့ၣ် အဝဲကျါဝဲဒၣ် ပကတဲသီသံၣ်မိၢ်ဘိၣ်လီၤဃာ်ဝဲဒၣ်အဒံၣ်တဖျၢၣ်ဒီးပသံးန့ၣ်လီၤဒီး ကျါဝဲဒၣ်လီၤဒီး အီၣ်ဝဲဒၣ်န့ၣ် ယုၢ်လီၤဝဲဒၣ်လၢအဟၢဖၢပူၤကွံာ်ကျါ. ဒီးတုၤလၢပကတဲဒ့ၣ်ဖးဒိၣ်တဘ့ၣ်န့ၣ် အီၣ်ယုၢ်လီၤဝဲဒၣ် သီသံၣ်မိၢ်ဘိၣ်လီၤဃာ်ဝဲဒၣ်အဒံၣ်ဒီးပသံးလၢတၢ်ကံးညာ်ဂီၤဂီၤတဘ့ၣ်လီၤန့ၣ် ပကတဲ ဒ့ၣ်တဘ့ၣ်န့ၣ် အိၣ်ဝဲဒၣ်တမုာ်လၢၤဘၣ်နီၤ တုၤလၢအဝဲအီၣ်ဘၣ်ဝဲဒၣ်သီသံၣ်မိၢ်အဒံၣ်တဖျၢၣ်န့ၣ်ဘျီန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢဒ့ၣ်တဘ့ၣ်န့ၣ် အီၣ်ယုၢ်လီၤဘၣ်သီသံၣ်မိၢ်အဒံၣ်တဖျၢၣ်လီၤဒီး ပကတဲသီသံၣ်မိၢ်အဒံၣ်တဖျၢၣ်န့ၣ် အိၣ်ဒီးအစုၣ်အပျၢ်နၤနီၤ. အိၣ်ဒီးအစုၣ်ပျၢ်လီၤဒီး ပကတဲဒ့ၣ်တဘ့ၣ်န့ၣ်န့ၣ် တုၤလၢအီၣ်ဘၣ်ဝဲဒၣ် သီသံၣ်မိၢ်အဒံၣ်ဘျီဒီး အဝဲသံဝဲဒၣ်တိၢ်နီၤ ခီဖျိလၢသီသံၣ်မိၢ်အဒံၣ်တဖျၢၣ်န့ၣ်န့ၣ် အိၣ်ဝဲဒၣ်ဒီးအစုၣ်အပျၢ်နၤနီၤ. ဒီးတုၤလၢဒ့ၣ်တဘ့ၣ်န့ၣ်သံဘျီဒီး လီၤတဲာ်က့ၤဝဲဒၣ်လၢထံကျါ တဖျါညါန့ၣ် ဒ့ၣ်တဘ့ၣ်န့ၣ်လီၤတဲာ်က့ၤဝဲဒၣ်လၢထံကျါလီၤဒီး ပကတဲလၢ တၢ်လီၢ်ဖဲန့ၣ်တယံာ်တဘိန့ၣ် အိၣ်ဝဲဒၣ်ဒီးဖံသးပှၢ်ဖုသးပှၢ်ခံဂၤနၤနီၤ. ဒီးဖံသးပှၢ်ဖုသးပှၢ်ခံဂၤန့ၣ်န့ၣ် အဒံၣ်အဖိတအိၣ်ဘၣ်. ဖံသးပှၢ်ဖုသးပှၢ်ခံဂၤန့ၣ် သးပှၢ်တကဲလံဘၣ်. အသုသ့ၣ်ခံဂၤန့ၣ်န့ၣ်နီၤ လုၢ်အီၣ်ဝဲဒၣ်အသးသမူလၢတၢ်ဟးဃုအီၣ်ဃုအီၣ်ဒၣ်လၢထံကျိဖိပူၤနီၤ. ဒီးပကတဲဖံသးပှၢ်ဒီးဖုသးပှၢ်ခံဂၤန့ၣ် လုၢ်အီၣ်ဝဲဒၣ်အသးသမူလၢတၢ်ဃုအီၣ်ဃုအီၣ်တၢ်လၢသးသမူဘၣ်ဃးလၢတၢ် ဖီၣ်အီၣ်ညၣ် ဟးဃုကဝဲၢ်အီၣ်ညၣ်လီၤဒီး ဘၣ်တနံၤတခီန့ၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ်တဲလိာ်သး, ကဲ တၢ်တနံၤညါဒီး ပကလဲၤဃုကဝဲၢ်အီၣ်ဝဲတၢ်လၢထံကျိပူၤတထံၣ်ဧါသၢနၤ, ခဲအံၤဒီးပတူၢ်ဘၣ်လၢမၤသးဒ်သိး ပဘၣ်သးဟးဃုဖီၣ်ညၣ်လၢထံကျိ ပကလဲၤဃုအီၣ်ဝဲပှၤတထံၣ်. ဒီးမ့မ့ၢ်လၢဖံသးပှၢ်တဂၤန့ၣ် ခီဒုဒီး အဝဲတဲဘၣ်န့ၢ်ဖုသးပှၢ်န့ၣ် အၢယၤ, နမ့ၢ်လဲၤဃုအီၣ်ဃးအီၣ်ဒၣ်လၢထံကျိပူၤဒီး ယကလဲၤပိာ်နခံက့, ယၤနာ်က့သ့ၣ်န့ၣ် ယကလဲၤဝဲအီၣ်ဝဲညၣ်နီတထံၣ်နၤ. ဒီးဖဲန့ၣ်ဘျီဒီး ပကတဲဖံသးပှၢ်ဒီးဖုသးပှၢ်န့ၣ်န့ၣ်နီၤ အသုသ့ၣ်ပိာ်လီၤဝဲဒၣ်သးခံနၤ, ဝံၤလီၤဝဲဒၣ်ဒီးကုၢ်ဂၤဖျၢၣ်ဂၤဖျၢၣ်, မ့မ့ၢ်လၢတၢ်ဖုအီၤဒီးကၠီၤလီၤဝဲဒၣ်ဒီးအပှၤဖးဒိၣ်တဘ့ၣ်, မ့မ့ၢ်လၢဖံသးပှၢ်န့ၣ် ကၠီၤလီၤဝဲဒၣ်ဒီးအသွ့တဘ့ၣ်လီၤဒီး ပိာ်အီၣ်သးခံခံဂၤန့ၣ် လဲၤဝဲဒၣ်လၢထံကျိန့ၣ်. ဒီးတၢ်တနံၤတခီန့ၣ်န့ၣ်နီၤ ဖံသးပှၢ်ဒီးဖုသးပှၢ်သုခံဂၤန့ၣ် လဲၤဝဲဒၣ်လၢထံကျိန့ၣ်န့ၣ် မၤအီၣ်ညၣ်ဒီဒီတနံၤန့ၣ် အဝဲသ့ၣ်မၤတန့ၢ်ညၣ်နီတဘ့ၣ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး ဖံသးပှၢ်ဒီးဖုသးပှၢ်ခံဂၤန့ၣ် တၢ်တနံၤတခီန့ၣ် အဝဲသ့ၣ်ဖီၣ်ဝဲဒၣ်ဃုဝဲဒၣ်ညၣ်ကဝဲၢ်အီၣ်ညၣ်လၢထံကျိပူၤ သ့သ့တနံၤန့ၣ် တန့ၢ်ဝဲဒၣ်တၢ်နီတမံၤဘၣ်လီၤဒီး အသုခံဂၤန့ၣ်တဲလီၤသး, ဒီးတၢ်တနံၤညါအံၤမ့ၢ်တၢ်လိၣ်ကမၣ်သးဒ်လဲၣ်နၤ. ကိးနံၤကိးနံၤဒီး ပဟဲဃုအီၣ်ဃးအီၣ်တၢ်ပန့ၢ်ညၣ်ဖိ တဘ့ၣ်ခံဘ့ၣ်ညၣ်ဖးဒိၣ်န့ၣ် ဒ်တဟ့ၣ်ယိၣ်ဖိပဖီဒီးန့ၣ်တကပၤဂီၢ်, လၢတၢ်တနံၤညါ ပဟဲဃုဖီၣ်ညၣ်ဒီဒီတနံၤတန့ၢ်တၢ်နီတမံၤလဲၣ်. ဒီးမ့မ့ၢ်လၢတၢ်ဖံနာ်က့ၤသ့ၣ်ဒီးတဲဘၣ်န့ၢ်ဝဲဒၣ်တၢ်ဖုန့ၣ်, ဒီးယၤနာ်က့ၤသ့ၣ်တၢ်တနံၤညါ ယကဝဲဒၣ်ဒီတနံၤကျၢၤန့ၢ်ညၣ်န့ၣ်တဲတဂ့ၤဆွဲဒီးတန့ၢ်နီတဘ့ၣ်ဘၣ် ချိးအီၤဒီးဃုထၢတန့ၢ်နီတဖျၢၣ်ဘၣ်. မ့ၢ်တၢ်တနံၤညါတၢ်လီၤတိၢ်လီၤဆီတၢ်လီၤလိၣ်လီၤလးနၤ. ဒီးဖဲန့ၣ်ဘျီဒုန့ၣ်ဒီးဖုသးပှၢ်န့ၣ် တဲဘၣ်န့ၢ်ဝဲဒၣ်တၢ်ဖံန့ၣ်, အါ, တလိၣ်ဘၣ် န့ၢ်န့ၢ်တန့ၢ်န့ၢ်မၤတကဲလၢၤဘၣ် တၢ်တဝီညါ ယကဟုးက့ၤပှၤကတၢၢ်တထံၣ်လီၤ လၢတၢ်ချံၣ်သးတကဲလံဘၣ် တၢ်ဂၢၢ်သးလံ. ယကဟုးက့ၤပှၤကတၢၢ်တထံၣ် မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးဝံၤလီၤ ယကက့ၤယ့ၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖုသးပှၢ်ဖးဒိၣ်န့ၣ်, ဖုန့ၣ်ဒီးအဝဲ ဟုးလီၤဝဲဒၣ်အပှၤလၢထံကျါန့ၣ်, အဝဲဟုးလီၤဝဲဒၣ်အပှၤလၢထံကျါကတၢၢ်တထံၣ်လီၤဒီး အဝဲထုးလီၤဝဲဒၣ်အပှၤဘျီန့ၣ် တၢ်ဘၣ်ဝဲဒၣ်လၢဒ့ၣ်ဖးဒိၣ်တဘ့ၣ်နၤနီၤ. ဘၣ်ဝဲဒၣ်ဒ့ၣ်တဘ့ၣ်ဃီဃီလၢဒ့ၣ်ဖးဒိၣ်တဘ့ၣ်လၢအီၣ်ဘၣ်ဝဲဒၣ်သီသံၣ်မိၢ်အဒံၣ်လီၤအသံနၤဧၢနီၤ. ဒီးဖဲန့ၣ်ဘျီဒီးတုၤလၢဖုသးပှၢ်န့ၣ် အဝဲဟုးလီၤဝဲဒၣ်ပှၤထုးလီၤဝဲဒၣ်န့ၢ်လၢဒ့ၣ်ဖးဒိၣ်တဘ့ၣ်သံဘျီန့ၣ် အဝဲကွၢ်ဃီၤဝဲဒၣ်န့ၣ် အဝဲပှံလီၤတၢ်နၤ. ဝံၤဒီးဟုးလီၤပှၤဒီး ဆိကမိၣ်သးကဟုးကတၢၢ်တထံၣ်လၢန့ၢ်ဝဲညၣ်မူးမူးနီၢ်နီၢ်န့ၢ်ညီလၢဒ့ၣ်သံတဘ့ၣ်အါ တၢ်အံၤဒုးယသးတဂ့ၤတၢ်လဲၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသးပှၢ်န့ၣ် အဝဲတဲဘၣ်န့ၢ်ဝဲဒၣ်တၢ်ဖံန့ၣ်, ဝဲဒၣ်ဖံ, နကွၢ်ဝဲတထံၣ်ဧါ, ဟုးလီၤပှၤဒီးကတၢၢ်တထံၣ် ဆိကမိၣ်သးကန့ၢ်ဘၣ်လၢတၢ်ဂ့ၤတၢ်ဝါန့ၢ်လၢဒ့ၣ်သံတဘ့ၣ် ယသးတဂ့ၤတၢ်လဲၣ်တၢ်, ယကတၢၢ်လီၤ ယဲယအီၣ်တကဲလၢၤဘၣ်. ဒီးဖဲန့ၣ်ဘျီဒီး မ့မ့ၢ်လၢတၢ်ဖံခီဒုန့ၣ် အဝဲတဲဘၣ်န့ၢ်ဝဲဒၣ် တၢ်ဖုန့ၣ်, အါ, တၢ်ဖု, တဘၣ်လိၣ်မၤသံတဂ့ၤ ဒ့ၣ်တဘ့ၣ် နကွၢ်ဝဲဒ့ၣ်တဘ့ၣ်တပျံၤသၣ်နၤဒၣ်, ဒ့ၣ်တဘ့ၣ်နဲသိးချံးညါဒီး, တၢ်ဝဲဒုး ကဘၣ်မ့ၢ်တၢ်ကတဲာ်ကတီၤတၢ်လၢပဂီၢ်လီၤ. အဃိန့ၣ် နတဘၣ်လိၣ်မၤသံတဂ့ၤ ဒ့ၣ်တဘ့ၣ်. ဒီးတၢ်ဖုခီဒီး အဝဲတဲဘၣ်န့ၢ်တၢ်ဖံန့ၣ်, ဒီး တလိၣ်မၤသံဘၣ်ဒ်လဲၣ် နကွၢ်ဝဲဒ့ၣ်တဘ့ၣ်အသံတကဲလံဘၣ် ဒ့ၣ်တဘ့ၣ်, နကက့ၤကၠီၤဒ့ၣ် ဒ့ၣ်တဘ့ၣ် နကအီၣ်ဒ့ၣ် နအီၣ်ဘူးအီၤ ဒ့ၣ်တဘ့ၣ်တပျံၤသၣ်နၤတဘ့ၣ်. ဒီးတၢ်ဖံခီဒီး အဝဲတဲဘၣ်န့ၢ်တၢ်ဖုန့ၣ်, တၢ်ဖုဧၢ, ဒ့ၣ်ဒိၣ်ကနထံၣ်ဘၣ်တဘျီဘျီယၤ နကွၢ်ဝဲတထံၣ်အီၤ, နဲသိးချံးတဘ့ၣ်ညါ, အိၣ်ပသံးစုညါခံခီညါဒီး, ပကက့ၤကၠီၤက့ၤပာ်ကွၢ်ဒီးသု, တၢ်ဝဲကဘၣ်မ့ၢ်ကြီတၢ်ဂ့ၤတၢ်ဝါလီၤ. ဒီးဖဲန့ၣ်ဘျီဒုန့ၣ်ဒီး တၢ်ဖုခီဒီး အဝဲတဲန့ၢ်တၢ်ဖံန့ၣ် အၢယၤ နမ့ၢ်ဘၣ်သးက့ၤကၠီၤကွၢ်ဒီးဒီး က့ၤကၠီၤကွၢ်ဒီး, ဒ့ၣ်တဘ့ၣ်တပျံၤသၣ်နၤတၢ်ဒီး, ဒီးဖဲန့ၣ်ဘျီဒုန့ၣ်ဒီး ပကတဲတၢ်ဖံန့ၣ် အဝဲထၢလီၤဝဲဒၣ်ဒ့ၣ်သံတဘ့ၣ်လၢအီၣ်ဘၣ်ဝဲဒၣ် သီသံၣ်မိၢ်အဒံၣ်တဖျၢၣ်ဘျီန့ၣ်ဒီး ပကတဲဟဲက့ၤကၠီၤဝဲဒၣ်နီၤ. ဒီးအဝဲဟဲက့ၤကၠီၤဝဲဒၣ်ဘျီဒုန့ၣ်န့ၣ်နီၤ, ဖဲန့ၣ်ဆၢကတီၢ်ဒီးတုၤလၢအသုသ့ၣ်ဟဲက့ၤကၠီၤတုၤဝဲဒၣ်လၢဟံၣ်ဘျီဒုန့ၣ်န့ၣ်, ဖဲန့ၣ်န့ၣ် ပကတဲ တၢ်ဖံန့ၣ် အဝဲတဲဘၣ်န့ၢ်တၢ်ဖုန့ၣ်, တၢ်ဖုဧၢ, ဒ့ၣ်တဘ့ၣ်ဒုးကဘၣ်မ့ၢ်ဒ့ၣ်ဂ့ၤဒ့ၣ်ဝါလီၤဒ့ၣ်ဝဲ ဒ့ၣ်ဒိၣ်ကတၢၢ်ထံၣ်ဘၣ်နီၢ်ခဲနီၢ်ခီဒီး ဒ့ၣ်တဘ့ၣ်ကစၢ်ကစၢ်, ဖဲမုၢ်ကဒီး ပဟဲက့ၤကၠီၤလၢကျဲန့ၣ် ပကွၢ်ကနဲသိးစုညါခံခီလီၤဒီး, ပဟဲက့ၤပာ်လီၤတုၤလၢဟံၣ်ပူၤလီၤ ဒ့ၣ်တဘ့ၣ်အဝဲဟဲပှၤလီၤနဲသိးပသံးကီၢ်လဲၢ်ညါမး. ဒီးတၢ်ဖုန့ၣ်ကွၢ်ကဒီးအံၤဟ့ၣ်ဒီးမ့ၢ်နၤနီၤ တၢ်ဖံန့ၣ်တဲဒၣ်, ဒ့ၣ်တဘ့ၣ်အံၤဒီး ပဟဲက့ၤကၠီၤလၢကျဲခါန့ၣ် ဘၣ်ယၤယဃုန့ၢ်ခါန့ၣ် ယကွၢ်ဆ့လီၤဒီး, တုၤလၢပဟဲက့ၤကၠီၤတုၤလၢဟံၣ်ပူၤ ပပာ်လီၤဟံၣ်ပူၤတကၠိၢ်ဖိလီၤ, အံၤတပျံၤသၣ်နၤတဘ့ၣ်နဲသိးပသံးကီၢ်လဲၢ်ညါ. ဒီးဖဲန့ၣ်ဘျီန့ၣ်ဒီး တၢ်ဖံန့ၣ်ဒီးတၢ်ဖုန့ၣ်တဲလီၤသး, ဝ့ၢ်, တၢ်ဖံတၢ်ဖု, တၢ်ဝဲဒုးဒ့ၣ်တဘ့ၣ်ဘၣ်ဒီး ပကဘၣ်ဖှဲးဝၢ်ပၠးဝဲဟၢဖၢပူၤလံနၤ မ့ၢ်တၢ်ကဘၣ်အိၣ်တမံၤမံၤနၤ. တၢ်ဝဲဒုးဘၣ်သ့ၣ်သ့ၣ် လၢဒ့ၣ်တဘ့ၣ်ဟၢဖၢပူၤဒုး ကဘၣ်အိၣ်ဒီးတၢ်ဂ့ၤတၢ်ဝါတမံၤမံၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ တုၤလၢတၢ်ဖံးတၢ်ဖုးန့ၣ် အဝဲသ့ၣ်တဲလီၤသးတၢ်လၢကဖှဲးသဲးဖးဝဲဒၣ်ဒ့ၣ်တဘ့ၣ်န့ၣ် ဟၢဖၢလီၤန့ၣ်န့ၣ်နီၤ. လၢဒ့ၣ်တဘ့ၣ်န့ၣ် ဟၢဖၢဝံၤလၢပကတဲ အိၣ်ဝဲဒၣ်ဒီးသီသံၣ်မိၢ်အဒံၣ်တဖျၢၣ်န့ၣ်နီၤ. လၢသီသံၣ်မိၢ်အဒံၣ်တဖျၢၣ်န့ၣ် ဟဲဖးလီၤတၢ်နီၤ. ခီဖျိလၢအဝဲဟဲဖးလီၤတဲဖးဝဲဒၣ်လၢ ဒ့ၣ်တဘ့ၣ်န့ၣ် ဟၢဖၢကိးပူၤအဃိသတးန့ၣ်န့ၣ်နီၤ ဒ့ၣ်တဘ့ၣ်န့ၣ်ဟဲပှၤလီၤ. ဒီးဖဲန့ၣ်ဘျီဒီး လၢသီသံၣ်မိၢ်အဒံၣ်တဖျၢၣ်န့ၣ် ပိၢ်ဖးလီၤဒီးဟဲဖးလီၤန့ၣ်န့ၣ်နီၤ ဟဲဖးလီၤဝဲဒၣ်လၢပှၤကညီအဖိသၣ်ဖိတဂၤနီၤ. ဟဲဖးလီၤဝဲဒၣ်လၢပှၤကညီအဖိသၣ်ဖိတဂၤဘျီဒ်န့ၣ်ဒီး ဖဲန့ၣ်န့ၣ်နီၤ ပှၤကညီဖိသၣ်ဖိတဂၤန့ၣ် အိၣ်လၢဒ့ၣ်ဟၢဖၢန့ၣ် နၢ်ဟူဝဲဒၣ်လၢ တၢ်ဖံးဒီးတၢ်ဖုးန့ၣ် ကဖှဲးတဲဖးဝဲဒၣ် ဒ့ၣ်တဘ့ၣ်န့ၣ် အသးနါပှၢ်အဃိသတးဒီး ပကတဲဖိသၣ်ဖိတဂၤန့ၣ်န့ၣ်နီၤ အဝဲထုကဖၣ်သးကမီၤတၢ်နီၤ. အဝဲထုကဖၣ်သးကမီၤတၢ်ဒ်လဲၣ်န့ၣ်နီၤ အဝဲထုကဖၣ်သးကမီၤတၢ်ဒ်သိးလၢအဝဲကဟဲဖျိးထီၣ်က့ၤဝဲဒၣ်လၢဒ့ၣ်တဘ့ၣ်န့ၣ် ဟၢဖၢကိးပူၤန့ၣ် အဝဲဘၣ်ယိၣ်ဝဲဒၣ်လၢဖံသးပှၢ်ဒီးဖုသးပှၢ်မ့ၢ်ဖှဲးသဲးဖးဝဲဒၣ်ဒ့ၣ်တဘ့ၣ်န့ၣ် ဟၢဖၢလီၤဒီးအတၢ်ကဘၣ်ဘၣ်အဃိသတးန့ၣ်ဒီး ပကတဲ ဂုၢ်သီသံၣ်မိၢ်အဒံၣ်တဖျၢၣ်လၢဟဲဖးလီၤဝဲဒၣ်လၢပှၤဖိသၣ်ဖိတဂၤန့ၣ်န့ၣ်နီၤ အိၣ်ဝဲဒၣ်စ့ၢ်ကီးဒီးအတၢ်သူတၢ်ပူၤနီၤ. ဒီးတၢ်ဖိသၣ်ဖိတဂၤန့ၣ် အဝဲမ့ၢ်ထုကဖၣ်သးကမီၤတၢ် အဝဲမ့ၢ်ပိၢ်တၢ်တဲတၢ်န့ၣ်န့ၣ်နီၤ အဝဲတၢ်ကတိၤလၢ ဟဲထီၣ်လၢအကိာ်ပူၤန့ၣ် အသူအပူၤခဲလၢာ်လီၤ. ဒီးဖဲန့ၣ်ဘျီဒီးပကတဲ သီသံၣ်မိၢ်အဒံၣ်တဖျၢၣ်လၢ ဟဲဖးလီၤဝဲဒၣ်လၢဖိသၣ်ဖိတဂၤန့ၣ်နီၤ ဖိသၣ်ဖိတဂၤန့ၣ် အဝဲနၢ်ဟူဝဲဒၣ်တၢ်ဖံးဒီးတၢ်ဖုးကတဲလၢကဖှဲးသဲးဖးဝဲဒၣ်ဒ့ၣ်တဘ့ၣ်န့ၣ် ဟၢဖၢလီၤဒီး အဝဲထုကဖၣ်သးကမီၤတၢ်ဒ်သိးလၢ ဒ့ၣ်တဘ့ၣ်န့ၣ် အကိာ်ပူၤန့ၣ် ကအါထီၣ်သးလီၤန့ၣ် ကဟဲကံၣ်ထီၣ်ဝဲဒၣ်လၢတၢ်ချၢနၤ. ဒီးဖဲန့ၣ်ဘျီဒီး ဖိသၣ်ဖိတဂၤန့ၣ် အဝဲထုကဖၣ်သးကမီၤတၢ်ဒ်သိးလၢဒ့ၣ်တဘ့ၣ်န့ၣ် ကိာ်ပူၤကအါထီၣ်သးလီၤဒီး အဝဲထုကဖၣ်ထုကဖၣ်တၢ်လီၤန့ၣ်န့ၣ်နီၤ ဖဲန့ၣ်အဆၢကတီၢ်န့ၣ် ဒ့ၣ်တဘ့ၣ်န့ၣ် အကိာ်ပူၤဟဲအါထီၣ်နၤသးဧၢနီၤ. ဒီးတုၤလၢဒ့ၣ်တဘ့ၣ်န့ၣ် အကိာ်ပူၤဟဲအါထီၣ်သးလီၤဒီး တၢ်ဖံးဒီးတၢ်ဖုးန့ၣ်ကွၢ် ဝံၤ ဝံၤ ဒ့ၣ်ဖးဒိၣ်တဘ့ၣ်အကိာ်ပူၤအါထီၣ်သးမုၢ် ကွၢ်ဝဲတထံၣ်. ဒီးဖဲန့ၣ်ဘျီဒီး တၢ်ဖံးတၢ်ဖုးန့ၣ်ကွၢ်နီၤဒီး ဒ့ၣ်တဘ့ၣ်ကိာ်ပူၤတပျံၤသးနၤလၢ်ဒီး ဒီးဖဲလၢဒ့ၣ်တဘ့ၣ်န့ၣ် ကိာ်ပူၤဟဲအါထီၣ်သးအဆၢကတီၢ်န့ၣ်န့ၣ်နီၤ ဖိသၣ်ဖိတဂၤအိၣ်လၢဒ့ၣ်ဟၢဖၢပူၤန့ၣ် ဟဲပၢၢ်ထီၣ်နၤနီၤ. ဒီးဖိသၣ်ဖိအိၣ်လၢဒ့ၣ်တဘ့ၣ်န့ၣ် ဟၢဖၢပူၤန့ၣ် ဟဲပၢၢ်ထီၣ်လီၤဒီး ကၤဝဲဒၣ်ဒီးဆ့ကညီဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံလီၤ. ဒီးတုၤလၢတၢ်ဖံးဒီးတၢ်ဖုးန့ၣ် ထံၣ်ဝဲဒၣ်ဖိသၣ်ဖိတဂၤဟဲဖျိးထီၣ်ဝဲဒၣ်လၢဒ့ၣ်တဘ့ၣ်န့ၣ် ကိာ်ပူၤလီၤဒီးကွၢ်ဝဲဒၣ်အံၤအံၤ ဖိသၣ်ဖိတဂၤဒိၣ်တၢ်လီၤအဲၣ်လီၤကွံလီၤမုၢ်. ဒီးဖဲန့ၣ်ဘျီဒုန့ၣ်ဒီး တုၤလၢတၢ်ဖံးဒီးတၢ်ဖုးန့ၣ် အဝဲကွၢ်ဝဲဒၣ်ထံၣ်လီၤဝဲဒၣ်ဖိသၣ်ဖိတဂၤ တၢ်ဟဲဖျိးထီၣ်လၢဒ့ၣ်ကိာ်ပူၤလီၤ တၢ်လီၤအဲၣ်လီၤကွံလီၤဒီး တၢ်ဖံးန့ၣ်ကိးဝဲဒၣ်ဖိသၣ်ဖိန့ၣ်, အ့ တၢ်လံၤခွါ, နဒိၣ်တၢ်လီၤအဲၣ်လီၤကွံဒၣ်လဲၣ်. ဒီးမ့မ့ၢ်လၢတၢ်ဖုဃီဒီး အဝဲတဲဘၣ်န့ၢ်တၢ်ဖံးန့ၣ်, တၢ်ဖံးဧၢ, အ့ တၢ်အံၤတၢ်သူတၢ်ပူၤလီၤသု, ဒီးပဒံၣ်ပဖိတအိၣ်နီတဂၤဝဲအံၤဒုး ဘၣ်ပိာ်လီၤနၤ, တၢ်ဝဲကဘၣ်မ့ၢ်ဝဲဒၣ်တၢ်ထံတၢ်တီကစၢ်ကတဲာ်ကတီၤန့ၢ်တၢ်လၢပဂီၢ်လီၤ. ဒီးဖဲန့ၣ်ဘျီန့ၣ်ဒီး တၢ်ဖံးတၢ်ဖုးန့ၣ် တုၤလၢထံၣ်လီၤဝဲဒၣ်ဖိသၣ်ဖိတဂၤန့ၣ် ဟဲဖျိးဝဲဒၣ်လၢဒ့ၣ်တဘ့ၣ်န့ၣ်ကိာ်ပူၤလီၤဒီး အသုသ့ၣ်သူၣ်ခုသးခုနၤနီၤ. ဒီးအသုသ့ၣ်သူၣ်ခုသးခုလီၤဒီး အသုသ့ၣ်ဟံးလီၤန့ၢ်ဝဲဒၣ်ဖိသၣ်တဂၤဘျီန့ၣ်နီၤ, ဖဲလီၤဒီးကတဲာ်ကတီၤန့ၢ်ဝဲဒၣ်တၢ်နုၢ်ထံမနုၤမတၤနၤနီၤ. မ့မ့ၢ်လၢတၢ်ဖံးဃီဒီး တဲဘၣ်န့ၢ်တၢ်ဖုးန့ၣ်, တၢ်ဖုး, မၤန့ၢ်နလံၤဖိတဂၤတၢ်နုၢ်ထံတထံၣ် ဟ့ၣ်ဒုးအီၤလၢတၢ်နုၢ်ထံ ဘၣ်ဒီးကဘၣ်သးအီၣ်သးတၢ်နုၢ်ထံနၤနီၤ. ဒီးဖဲန့ၣ်ဘျီဒီး တၢ်ဖုးန့ၣ်ကတဲာ်ကတီၤန့ၢ်ဝဲဒၣ် သီသံၣ်မိၢ်အဖိခွါလၢတၢ်နုၢ်ထံနီၤ. ဒီးတၢ်ဖံးဃီဒီး ကွၢ်ဝဲဒၣ်လၢဖိသၣ်ဖိအဆ့ကၤလိၤန့ၣ် ပာ်ဝဲဒၣ်ဒီးတၢ်ကံးညာ်ဂီၤဂီၤတဘိနၤနီၤ. လၢတၢ်ကံးညာ်ဂီၤဂီၤတဘိအခိၣ်န့ၣ် အိၣ်ဝဲဒၣ်ဒီးပသံးဂီၤဂီၤတဘိ, နာ်သက့ဃီန့ၣ် တၢ်ဖံးန့ၣ်တဃဲၣ်လီၤကွၢ်ဝဲဒၣ်ပသံးတဘိန့ၣ်ဘၣ်နီၤ. ဒီးဖဲန့ၣ်ဘျီဒီး စးထီၣ်ဖဲန့ၣ်ဘျီန့ၣ် တၢ်ဖံးဒီးတၢ်ဖုခံဂၤန့ၣ် ကွၢ်လုၢ်ဒိၣ်ထီၣ်က့ၤဝဲဒၣ်သီသံၣ်မိၢ်ဒီးကစီၤပၤအဖိခွါဖိတဂၤန့ၣ်န့ၣ်လီၤ. ဒီးဖဲန့ၣ်ဘျီဒီး ပကတဲမ့မ့ၢ်လၢကစီၤပၤတဂၤလၢအိၣ်ဝဲဒၣ်လၢအနူၢ်အစီၤခီဒုန့ၣ်န့ၣ်နီၤ, တဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, အခဲဒုး ဘၣ်ဒီးယကဘၣ်လဲၤကွၢ်က့ၤ ယတၢ်လီၢ်တၢ်ကျဲလၢယပာ်တ့ၢ်ဂၤ ယတၢ်ဘိၣ်တၢ်စၢၤလၢအိၣ်တ့ၢ်လၢပှၢ်ဖးဒိၣ်ပူၤလီၤ. ဒီးယက့ၤကွၢ်ကရီက့ၤ ယတၢ်ဘိၣ်တၢ်စၢၤ ယတၢ်ဖိတၢ်လံၤလၢအိၣ်တ့ၢ်လၢပှၢ်ဖးဒိၣ်အပူၤန့ၣ် နီတထံၣ်ဒၣ်. ယမ့ၢ်တက့ၤကွၢ်ထွဲက့ၤဘၣ်ဒုးတသ့ဘၣ်တၢ်ဝဲ. အဃိသတးန့ၣ်န့ၣ် ခဲကနံၣ်ဒုး ယကဘၣ်က့ၤကွၢ်ထွဲက့ၤ ယတၢ်ဘိၣ်တၢ်စၢၤအိၣ်တ့ၢ်လၢပှၢ်ဖးဒိၣ်ပူၤလီၤ. မ့မ့ၢ်တၢ်ဖံးတၢ်မၤလၢအိၣ်တ့ၢ်က့ၤလၢနူၢ်ပူၤစီၤပူၤလၢထံလီၢ်ကီၢ်ပူၤသ့ၣ်တဖၣ်ဒုး ယကဟဲက့ၤရဲၣ်ကျဲၤက့ၤလၢခဲမုၢ်ကီးနီတပတီၢ်ဒီးနီၤ. ဒီးကစီၤပၤအခ့အပှၤအပျဲၢ်အဘီၣ်သုးမုၢ်သံၣ်ဘိတကလးန့ၣ်ဟီဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ်, မ့ၢ်မ့ၢ်မ့ၢ်ကစၢ်စီၤပၤ, ဒီးခဲဒုးတၢ်ဖံးတၢ်မၤဒုးအိၣ်တ့ၢ်က့ၤလၢပကဘၣ်မၤဒံးအိၣ်တ့ၢ်ဒီဒူၣ်ဒီထၢဒံး, နာ်သက့ခီဒုန့ၣ်ဒီး ကစီၤပၤမ့ၢ်ဘၣ်လဲၤတၢ်ဒီးလဲၤဆိပာ်စၢၤနီၤ. ဒီးဖဲန့ၣ်ဘျီဒီး ပကတဲကစီၤပၤအၤဟရိၣ်န့ၣ် အဝဲစံၣ်လီၤလၢအနူၢ်စီၤဒီး အဝဲလဲၤဃီၤတၢ်လၢပှၢ်ဖးဒိၣ်ပူၤလီၤနီၤ, လဲၤကရီဝဲဒၣ်လၢ ပကတဲ မၢဝဲဒၣ်အမါ သီသံမိၢ်အိၣ်ခိးအတၢ်လီၢ်တၢ်ကျဲလၢထံလီၤဆူလီၢ်န့ၣ်, ဒီးကစီၤပၤန့ၣ် အဝဲစံၣ်လီၤလၢအနူၢ်ကၠီလီၤဒီး အဝဲထွဲကရီလီၢ်ခီလီၤန့ၣ် အဝဲလဲၤလၢပှၢ်ဖးဒိၣ်ပူၤန့ၣ် လဲၤဝဲလၢချ့ချ့လီၤနၤ, အဝဲလဲၤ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 ဘျီဒုန့ၣ်န့ၣ်နီၤ, လဲၤတုၤဝဲဒၣ်လၢပှၢ်ဖးဒိၣ်ပူၤလၢထံလီၤဆူလီၢ်ဘျီဒီး တထံၣ်လၢၤဝဲဒၣ်အမါအတၢ်အဲၣ်သးဘိတဂၤန့ၣ်လၢၤဘၣ်နီၤ. ဒီးကစီၤပၤန့ၣ် တုၤလၢလဲၤတုၤဝဲဒၣ်လၢထံလီၤဆူတၢ်လီၢ်တၢ်ကျဲပှၢ်ဖးဒိၣ်ပူၤဘျီဒီး တထံၣ်ဝဲဒၣ် အမါ ပကတဲ အမါအတၢ်အဲၣ်သးဘိလၢမ့ၢ်ဝဲဒၣ်သီသံမိၢ်လၢၤဘၣ်ဘျီန့ၣ်နီၤ, အဝဲဟးလူၤဃုကိးဝဲဒၣ်, ဝဲ တၢ်အဲၣ်သးဘိ, နအိၣ်ဖဲလဲၣ်, ယဟဲက့ၤတုၤလံခဲကနံၣ်, နအိၣ်ဖဲလဲၣ်, နမ့ၢ်နၢ်ဟူယကလုၢ်န့ၣ် ဟဲက့ၤက့ၤလၢယအိၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲဆ့ၣ်နီၤအိၣ်ခိးဝဲဒၣ်အတၢ်အဲၣ်သးဘိလၢမ့ၢ်ဝဲဒၣ်သီသံမိၢ်ဖဲထံလီၤဆူန့ၣ်, ဒီးကစီၤပၤန့ၣ်ဆိကမိၣ်ဝဲဒၣ်လၢအတၢ်အဲၣ်သးဘိန့ၣ် ကဟးဖဲတၢ်ခိၣ်တၢ်ဃၢၤဟးဃုအီၣ်တၢ်တမံၤမံၤဧါသၢနီၤ. ကစီၤပၤန့ၣ် အဝဲဆ့ၣ်နီၤအိၣ်ခိးဝဲဒၣ်အတၢ်အဲၣ်သးဘိလၢမ့ၢ်ဝဲဒၣ်သီသံမိၢ်ဖဲထံလီၤဆူန့ၣ်န့ၣ်, အိၣ်ခိးအိၣ်ခိးအိၣ်ခိးဝဲဒၣ်မုၢ်ဟါတဘ့ၣ်နၤ. အိၣ်ခိးဝဲဒၣ်မုၢ်ဟါတဘ့ၣ်ဘျီဒုန့ၣ်ဒီး ကစီၤပၤန့ၣ် ဆိကမိၣ်ဝဲဒၣ်အ့ၣ်ဒီးတၢ်အံၤ, ယတၢ်အဲၣ်သးဘိတဂၤလဲၤဖဲလဲၣ်, မ့ၢ်အလဲၤညီက့ၤတုၤတၢ်လီၢ်တၢ်ကျဲဖဲလဲၣ်. ယတဲအီၤဒီးယမၢအိၣ်ခိးယၤဖဲအံၤဒီး မ့ၢ်အဟးသဒၣ်ယၤလံဧါသၢ. နာ်က့ဟီန့ၣ်ဒီးကစီၤပၤန့ၣ် အဝဲပာ်လီၤသးတလိၣ်ဘၣ်. တၢ်အံၤ ဒ်ယအၢၣ်လီၤပာ်ယတၢ်အဲၣ်သးဘိအသိးန့ၣ်ဒီး ခီဖျိလၢယတဟဲက့ၤတုၤဘၣ်အဃိသတးန့ၣ် ဘၣ်ဒီးဒုးအဝဲကဟးသဒၣ်ယၤတကၠိၢ်တလီၢ်ဧါသၢ. နာ်သက့ခီန့ၣ်ဒီး ယကအိၣ်ခိးပၠးဝဲနီၢ်တၢ်ဆၢကတီၢ် နီၢ်နွံသီလီၤ. ဒ်ယအၢၣ်လီၤပာ်အသိးန့ၣ် ယကအိၣ်ခိးအီၤနီၢ်နွံသီ မ့ၢ်ကဟဲက့ၤပၢၢ်လီၤကဒါက့ၤဧါ. ဒီးဖဲန့ၣ်ဘျီဒီးကစီၤပၤန့ၣ် ဝဲအိၣ်ခိးဝဲဒၣ်အတၢ်အဲၣ်တီလၢမ့ၢ်ဝဲဒၣ်အမါသီသံမိၢ်န့ၣ်နီၤ, ဝဲအိၣ်ခိးဝဲဒၣ်တၢ်ဆၢကတီၢ်တနံၤနံၤတသီသီ တနံၤနံၤတသီသီ တုၤလၢတၢ်ဆၢကတီၢ်ပှဲၤထီၣ်ဝဲဒၣ် အသီန့ၣ်နွံသီလီၤ. အဝဲအိၣ်ခိးဝဲဒၣ်တၢ်ဆၢကတီၢ်ပှဲၤထီၣ်နွံသီနာ်သက့သ့ၣ်န့ၣ်နီၤ, အတၢ်အဲၣ်မုၣ်လၢမ့ၢ်ဝဲဒၣ်သီသံမိၢ်န့ၣ် တဟဲက့ၤပၢၢ်ထီၣ်ဘၣ်နၤဧၢနီၤ. ဒီးဖဲန့ၣ်ဘျီဒုဒီးကစီၤပၤန့ၣ် ဆိကမိၣ်တၢ်တဘၣ်လၢၤဘၣ်နီၤ, တၢ်ဝဲမ့ၢ်အတၢ်အဲၣ်တီသီသံမိၢ်တဂၤအံၤလဲၤတုၤက့ၤတုၤဒီးက့ၤဖဲလဲၣ်. နာ်သက့န့ၣ် ကစီၤပၤန့ၣ် အဝဲအိၣ်ခိးစူၤသးဒီး အါထီၣ်ဒီးတၢ်ဆၢကတီၢ်နွံသီဒီး, ဒီးကစီၤပၤန့ၣ် အိၣ်ခိးဝဲဒၣ်တၢ်ဆၢကတီၢ်နွံသီဒီးနာ်သက့သ့ၣ်န့ၣ်နီၤ, အတၢ်အဲၣ်သးဘိသီသံမိၢ်န့ၣ် တဟဲက့ၤပၢၢ်ထီၣ်ဘၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အိၣ်ခိးဒၣ်န့ၣ် ပှဲၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. ကစီၤပၤန့ၣ်သ့ၣ်ညါလီၤက့ၤအသးလံနီၤ, ခီဖျိလၢအဝဲန့ၣ် ဒ်အအၢၣ်လီၤဝဲဒၣ်အတၢ်အဲၣ်သီသံမိၢ်လၢတၢ်ဆၢကတီၢ်ပှဲၤထီၣ်နွံသီန့ၣ် တဟဲက့ၤတုၤဘၣ်အဃိသတးန့ၣ်ဒီး အတၢ်အဲၣ်သီသံမိၢ်န့ၣ်လီၤမၢ်လံနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် ပှဲၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လီၤဒီး အဝဲဟးလူၤကိးက့ၤဝဲဒၣ်အတၢ်အဲၣ်မုၣ်သီသံမိၢ်န့ၣ်, ယတၢ်အဲၣ်မုၣ်သီသံမိၢ်ဧၢ, ယမါသးဘိဧၢ, နအိၣ်ဖဲလဲၣ်, ဝံသးစူၤလီၤ. ခီဖျိလၢယတၢ်အၢၣ်လီၤဒီးနၤတတီဘၣ်အဃိသတးန့ၣ်န့ၣ်, ဝံသးစူၤ ဟဲက့ၤက့ၤလၢယအိၣ်, နမ့ၢ်နၢ်ဟူဘၣ်ယတၢ်ကလုၢ် ဟဲက့ၤက့ၤလၢယအိၣ်လၢအချ့, အခဲအံၤန့ၣ် ယဟဲက့ၤတုၤက့ၤလၢနအိၣ်လံနီၤ. ဒီးပကတဲကစီၤပၤန့ၣ် အဝဲလူၤကိးက့ၤဝဲဒၣ်အတၢ်အဲၣ်တီသီသံမိၢ်နာ်က့သ့ၣ်န့ၣ်ဒီး တထံၣ်ဝဲဒၣ်အတၢ်အဲၣ်သီသံမိၢ်တဂၤန့ၣ် ဟဲက့ၤပၢၢ်ထီၣ်လၢၤဘၣ်နီၤ. ဒီးတုၤလၢကစီၤပၤန့ၣ် အိၣ်ခိးဝဲဒၣ်အတၢ်အဲၣ်တီမုၣ်သီသံမိၢ် အိၣ်ခိးတကဲခိးတကီဒီး လူၤကိးဒီးလူၤကိးတကဲကိးတကီလၢၤဘၣ်ဘျီဒုန့ၣ်န့ၣ်နီၤ, ကစီၤပၤန့ၣ်ဒီး အဝဲက့ၤက့ၤဝဲဒၣ်လၢအနူၢ်ကၠီၤပှဲၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တၢ်သူၣ်အုးသးအုးန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, သီသံမိၢ်ဒီးကစီၤပၤအဖိအဖျဲၣ်ထီၣ်လၢဒ့ၣ်ကိာ်ပူၤအတၢ်တဲပူတၢ်လၢပျၢၤအကူးနီၣ်ဂံၢ်တၢဟီဒီး ပကပာ်အိၣ်မတုၤဆိဖဲနီၤ, ပကထံၣ်လီၤကဒီးပသးလၢ အကူးနီၣ်ဂံၢ်ခံခဲမုၢ်ကမ့ၢ်ကမၤကဒီးသးဒ်လဲၣ်နီၤ. ဒီးလၢလီၢ်ခံကတၢၢ်ဟီန့ၣ်နီၤ ပကပာ်အိၣ်မတုၤက့ၤဝဲဒၣ် သီသံမိၢ်ဒီးကစီၤပၤအဖိခွါဟဲအိၣ်ဖျဲၣ်ထီၣ်လၢဒ့ၣ်ကိာ်ပူၤအတၢ်တဲပူတၢ်လၢပျၢၤအကူးနီၣ်ဂံၢ်တၢန့ၣ် ပကပာ်အိၣ်မတုၤက့ၤဖဲအံၤန့ၣ်လီၤ. ဒီးလၢလီၢ်ခံကတၢၢ်န့ၣ် ယသးအိၣ်တဲဘၣ်ဒီပုၢ်ဒီဝဲၢ် လၢယတၢ်တဲပူတၢ်လၢပျၢၤတယုၢ်အခီပညီတၢ်ကတိၤမ့ၢ်လဲၤသးတဘျ့တစီဘၣ်န့ၣ်နီၤ ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်နီၤ. အါန့ၢ်အန့ၣ်န့ၣ်နီၤ ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲး လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.